ပစံးဘျုးကစၢ်ယွၤဒိၣ်မး လၢဒိးန့ၢ်မုၢ်နံၤအသီဒီးတနံၤ လၢကစၢ်ယွၤကတဲာ်ကတီၤန့ၢ်ပှၤ လၢပကအိၣ်မူ သူၣ်ခုသးခုသူၣ်ဖှံသးညီဘၣ်လၢမုၢ်တနံၤအံၤအပူၤ, ယွၤလၢအမူဝဲတဂၤ လၢအပှဲၤဒီးအစိကမီၤ, ပှဲၤဒီးအလၤကပီၤ, ကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်လၢလၢပှဲၤပှဲၤလီၤ. အဃိသတးန့ၣ်ဒီးတနံၤညါအံၤ သးခုဒိၣ်မးလၢပချုးန့ၢ်ဘၣ်မုၢ်နံၤအသီဒီးတနံၤ လၢကစၢ်ယွၤကတဲာ်ကတီၤန့ၢ်ပှၤန့ၣ်လီၤ. အဃိဒီးတၢ်အဆိကတၢၢ် မ့ၢ်ဒၣ်ပကဟ့ၣ်သကိးတၢ်လၤကပီၤဆူပကစၢ်အအိၣ်, ခီဖျိလၢတၢ်ကတိၤဖိ လၢအမ့ၢ်ဝဲဒၣ်နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤ လၢ 2021 နံၣ် ကစၢ်ယွၤဆှၢခီဖျိပဝဲဒၣ်သ့ၣ်တဖၣ် တနံၤညါအံၤန့ၣ် ပမ့ၢ်ဂံၢ်ထီၣ်က့ၤ စးထီၣ်လၢလါ January 1 သီန့ၣ် တနံၤညါအံၤတီတီန့ၣ် ပှဲၤထီၣ်ဝဲဒၣ်အသီ 90 လံန့ၣ်လီၤ. ပှဲၤထီၣ်ဝဲဒၣ်အသီ 90 လံန့ၣ်လီၤ. အဃိဒီးပစံးဘျုးကစၢ်ယွၤဒိၣ်မးလၢဆှၢခီဖျိပှၤ, ပမ့ၢ်က့ၤဒွးက့ၤလၢနံၣ်န့ၣ် ကအိၣ်ဝဲဒၣ်လွံၢ်ပူတပူဃၣ်ဃၣ်လံ, ကအိၣ်ဝဲဒၣ်လွံၢ်ပူတပူဃၣ်ဃၣ်လံ. အဃိဒီးပစံးဘျုးကစၢ်ယွၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ကစၢ်ယွၤအတၢ်ဆှၢပှၤဒီးကစၢ်ယွၤအတၢ်အၢၣ်လီၤတၢ်ဒီးပဝဲဒၣ်သ့ၣ်တဖၣ်အံၤ တဟါမၢ်လၢပဝဲဒၣ်သ့ၣ်တဖၣ်အဂီၢ်ဘၣ်. ထီဘိတဘိယူၢ်ဃီန့ၣ် ကစၢ်ယွၤတီဒီးအကလုၢ်, အဃိဒီးပစံးဘျုးက့ၤကစၢ်ဒိၣ်မးန့ၣ်လီၤ. တနံၤညါအံၤစ့ၢ်ကီး ပစံးဘျုးကစၢ် လၢပစးထီၣ်ဘၣ်မုၢ်တနံၤအံၤ ဃုာ်ဒီးကစၢ် ပကလဲၤဘၣ်တၢ်ဒီးကစၢ်အဃိဒီးပသးခုဒိၣ်မးလီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ် လၢတၢ်လီၢ်ဖဲအံၤမ့ၢ်ဂ့ၤ, လၢတၢ်လီၢ်အါတီၤမ့ၢ်ဂ့ၤ, လၢထံဂၤကီၢ်ဂၤ လၢအိၣ်ယံၤဒီးပဝဲဒၣ်သ့ၣ်တဖၣ်မ့ၢ်ဂ့ၤ, လၢထံဆၢကီၢ်ဆၢ ကိးဂၤဒဲး, ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤဒီး နၤလၢအဂ့ၤကိးဂၤဒဲးန့ၣ်လီၤ. မ်ကစၢ်ယွၤလၢအမူဝဲတဂၤ အတၢ်အဲၣ် အတၢ်သးကညီၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအလၢပှဲၤအံၤ ကလီၤဘၣ်လၢပှၤကိးဂၤဒဲးအလိၤထူးထူးတီၤတီၤ, စးထီၣ်လၢ ဟံၣ်ဖိဃီဖိဒူၣ်ဖိထၢဖိအဒိၣ်ကတၢၢ်တဂၤ တုၤလီၤလၢအဆံးကတၢၢ်တဂၤဒၣ်လဲာ်န့ၣ် မ့ၢ်ပတၢ်ဆၢဂ့ၤဆၢဝါလၢအဆိန့ၣ်လီၤ. ပဘါထုကဖၣ် ပကွဲမုာ်ကစၢ်ယွၤဒီး ပကစးထီၣ်ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးက့ၤကစၢ်ဒိၣ်မးလီၤ. ပမံဘၣ်မုာ်မုာ်ခုၣ်ခုၣ်လီၤ. ပၢၢ်ထီၣ်ဘၣ်ပှၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးတၢ်ဘျုးလီၤ. ဒီးပစးထီၣ်ဘၣ်မုၢ်နံၤဒီးကစၢ်ယွၤလၢကစၢ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤအဃိဒီး ပစံးဘျုးက့ၤကစၢ်လီၤ. ပၢ်ယွၤဧၢ, ပသးခုဒိၣ်မး လၢပအိၣ်ဘၣ်လၢနပူၤလၢဆၢကတီၢ်ဒ်သိးအံၤ, ဒီးပအိၣ်ဒီး ကစၢ်အပှၤမၤသကိးတၢ်သ့ၣ်တဖၣ်လၢမုၢ်တဂီၤအံၤ ပကမၤသကိးဘၣ်တၢ် ဃုာ်ဒီးယွၤအပှၤမုၣ်ကိးဂၤဒဲး လၢတၢ်လီၢ်အါတီၤ လီၢ်ယံၤလီၢ်ဘူး လၢလီၢ်ကဝီၤအံၤ, ယွၤပကစၢ်ဧၢ, ပစံးဘျုးက့ၤကစၢ်လၢပမၤသကိးဘၣ်တၢ်န့ၣ်လီၤ. မုၢ်တဂီၤအံၤ ပဟဲသူၣ်အုးသးဆူကစၢ်ခီၣ်ထံးမဲာ်ညါ, ပအိၣ်ဒီးတၢ်မုၢ်လၢ်ကွၢ်စိသ့ၣ်တဖၣ်, ပအိၣ်ဒီးတၢ်လၢအလိၣ်ဒီးပှၤ, ပအိၣ်ဒီးတနီၤလၢနီၢ်ခိတၢ်ဂံၢ်စၢ်ဘါစၢ်အပူၤ, ပအိၣ်ဒီးတၢ်ဂ့ၢ်ကီခဲသ့ၣ်တဖၣ်, တၢ်ဝံတၢ်ယိးလၢတဒ်သိးလိာ်အသးသ့ၣ်တဖၣ်, ပအိၣ်ဒီးတၢ်လၢတဘၣ်လီၢ်ဘၣ်စးသ့ၣ်တဖၣ်, ပအိၣ်ဒီးတၢ်သူၣ်ကၢ်သးလီသ့ၣ်တဖၣ် အါမံၤအါမျိုးန့ၣ်လီၤ. တဒ်သိးလိာ်အသးဘၣ်. ဘၣ်ဆၣ်ကစၢ်သးဘိယွၤဧၢ, အခဲအံၤ ပမ့ၢ်တၢ်ဒ်သိးသိး, ပမ့ၢ်တၢ်တမံၤဃီလၢကစၢ်ခရံာ်အပူၤ, လၢပပာ်ဖှိၣ်ထီၣ်ပသးလၢတၢ်နာ် ဒီးပအိၣ်လၢကစၢ်အပူၤ, အဃိဒီးယွၤပကစၢ်ဧၢ, သးကညီၤဒီးတူၢ်လိာ်ဘၣ်ပှၤ ပတၢ်အိၣ်မူ, ဒ်သိးတၢ်ဝံတၢ်ယိးခဲလၢာ်ခဲဆ့သ့ၣ်တဖၣ်စ့ၢ်ကီး ပပာ်ထီၣ်လၢကစၢ်အလိၤလီၤ. ယွၤပကစၢ် ကမၤဃူမၤဖိးက့ၤတၢ်, ကမၤဘၣ်လီၢ်ဘၣ်စးက့ၤတၢ်, ဒီးနီၢ်ခိနီၢ်သးခဲလၢာ်စ့ၢ်ကီး ပဟ့ၣ်လီၤက့ၤလၢလၢပှဲၤပှဲၤလၢကစၢ်အစုပူၤလီၤ. ယွၤပကစၢ်ဧၢ, မုၢ်တဂီၤအံၤ ကစၢ်အကလုၢ်ကထါလၢကသီၣ်ထီၣ် ကမ့ၢ်ဒၣ်ဝဲကစၢ်အတၢ်ကတိၤတၢ် လၢပဝဲဒၣ်သ့ၣ်တဖၣ်ကိးဂၤဒဲးအဂီၢ်, ဒီးတကးဒံးဘၣ် တၢ်ထုကဖၣ်သကွံာ်ကညးလၢဘၣ်တၢ်စိာ်ဆှၢထီၣ်အီၤစ့ၢ်ကီး မ်ကမ့ၢ်တၢ်ဘၣ်ကစၢ်အသး တၢ်သူၣ်ဝံၣ်သးဆၢစံးထီၣ်ပတြၢၤမၤလၤကပီၤကစၢ်ယွၤခဲလၢာ်, ကမ့ၢ်ဒၣ်ဝဲတၢ်လုၢ်လၢ စီၤဝဲဆှံဝဲ ဘၣ်ကစၢ်အသး, မၤစၢၤန့ၣ်တက့ၢ်. ပဒိးအးလီၤက့ၤတၢ်ပီးတၢ်လီဆဲးဖီကဟၣ်, ပဒိးအးလီၤက့ၤတၢ်ဖိတၢ်လံၤသ့ၣ်တဖၣ်ခဲလၢာ်လၢကစၢ်ယွၤအစုပူၤလီၤ. တၢ်သ့ၣ်တဖၣ်အံၤမ့ၢ်ဒၣ်ဆဲးဖီကဟၣ်လီၤ. တဘျီဘျီန့ၣ် ဟးဂီၤသ့, တၢ်တမၤလီၤဘၣ်ဆၣ်သ့ၣ်တဖၣ်အိၣ်ထီၣ်သ့ဝဲဒၣ်န့ၣ်လီၤ. ဘၣ်ဆၣ်ပပလၢၢ်ဘၣ်စၢဃဲကစၢ်အတၢ်အိၣ်ဒီးပှၤ ခီဖျိလၢပဒိးအးလီၤတၢ်လၢကစၢ်အစုပူၤဒီးတၢ်ခဲလၢာ်ခဲဆ့ဘၣ်လီၤဘၣ်ဆၣ်, အဃိဒီးယွၤပကစၢ် မုၢ်တဂီၤအံၤတၢ်ခဲလၢာ်ဟ့ၣ်လီၤအးလီၤလၢကစၢ်အစုပူၤ, ဟဲလီၤအိၣ်ဆိးဒီးပှၤလၢတၢ်ဘူၣ်တၢ်ဘါအခီၣ်ထံးအခၢၣ်သးတုၤလၢအဝံၣ်တစု ဆိၣ်ဂ့ၤလဲၤတၢ်ဒီးပှၤ ဒီးပၢဒီးပၢၢ်က့ၤပတၢ်အိၣ်မူခဲလၢာ်ဒ်တၢ်ဘၣ်ကစၢ်အသး, ထဲလၢခရံာ်မံၤအဃိပဃ့နၤ ပစံးဘျုးက့ၤနၤ, ကွဲမုာ်နၤဒီးဟ့ၣ်လီၤအးလီၤက့ၤတၢ်အိၣ်မူတၢ်ဆၢကတီၢ်ခဲလၢာ်လၢယွၤအလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တနံၤညါအံၤ ထါသးဝံၣ်လၢပကသးဝံၣ်စံးထီၣ်ပတြၢၤကစၢ်ယွၤ အသီနီၣ်ဂံၢ် 51 န့ၣ်လီၤ. ထါသးဝံၣ်အသီနီၣ်ဂံၢ် 51, ဂံၢ်နတၢ်ဆိၣ်ဂ့ၤတဖၣ်, Count your blessing, အိၣ်ဝဲဒၣ်လွံၢ်ဆၢ, ပကသးဝံၣ်စံးထီၣ်ပတြၢၤအကိးဆၢဒဲးန့ၣ်လီၤ. အသီနီၣ်ဂံၢ် 51, ဂံၢ်နတၢ်ဆိၣ်ဂ့ၤတဖၣ်. ဖဲသးသမူလၢပီၢ်ဆံးစုလၢမနၤ, သးဟးဂီၤဆိကမိၣ်တၢ်ခဲလၢာ်လီၤမး, တမံၤမးတမံၤတၢ်ဆိၣ်ဂ့ၤမးနၤ, ယွၤတၢ်မၤနၢၤကထံၣ်ဒီးကမၢကမၣ်, ဒ်တၢ်ဆိၣ်ဂ့ၤတမံၤမးတမံၤ, ဒ်တၢ်ဆိၣ်ဂ့ၤယွၤမၤတၢ်နထံၣ်, ဒ်တၢ်ဆိၣ်ဂ့ၤတမံၤမးတမံၤ, ယွၤမၤတၢ်အမါလၢနဂီၢ်နကထံၣ် လီၤမှံလၢတၢ်မၤယိၤအတၢ်ဝံဃၢ, တုၤဆူညါလၢနမၤဝံဃၢက့ၤဆိဧါ, တမံၤမးတမံၤတၢ်ဆိၣ်ဂ့ၤမးနၤ, နကသးဝံၣ်မုၢ်နံၤဟဲဘၣ်နၤတဖၣ်, ဝံတၢ်ဆိၣ်ဂ့ၤတမံၤမးတမံၤ, ဝံတၢ်ဆိၣ်ဂ့ၤယွၤမၤတၢ်နထံၣ်, ဝံတၢ်ဆိၣ်ဂ့ၤတမံၤမးတမံၤ, ယွၤမၤတၢ်အမါလၢနဂီၢ်နကထံၣ် ဖဲနထံၣ်ပှၤအိၣ်ဒီးဟီၣ်ခိၣ်တၢ်ထူးတီၤ, ခရံာ်အလီၢ်ထူးတီၤအမါန့ၣ်သ့ၣ်နီၣ်ထီၣ်, တမံၤမးတမံၤတၢ်ဆိၣ်ဂ့ၤဘၣ်နၤ, ခိၣ်ဖးအါဒီးဟံးမူလၢတၢ်မ့ၢ်နတၢ်, ဝံတၢ်ဆိၣ်ဂ့ၤတမံၤမးတမံၤ, ဝံတၢ်ဆိၣ်ဂ့ၤယွၤမၤတၢ်နထံၣ်, ဝံတၢ်ဆိၣ်ဂ့ၤတမံၤမးတမံၤ, ယွၤမၤတၢ်အမါလၢနဂီၢ်နကထံၣ် လၢတၢ်သမံမုာ်အဝ့ၢ်စှၤဂ့ၤအဖၢ, သးဟးဂီၤတဂ့ၤအိၣ်ဒၣ်လၢယွၤတၢ်ပၢ, ဂံၢ်တၢ်ဆိၣ်ဂ့ၤမၤနၤကလုာ်ကမၤစၢၤ, ဒီးမၤမုာ်နသးတုၤလၢနကျဲကတၢၢ်, ဝံတၢ်ဆိၣ်ဂ့ၤတမံၤမးတမံၤ, ဝံတၢ်ဆိၣ်ဂ့ၤယွၤမၤတၢ်နထံၣ်, ဝံတၢ်ဆိၣ်ဂ့ၤတမံၤမးတမံၤ, ယွၤမၤတၢ်အမါ စံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ကစၢ် တၢ်သူၣ်ဝံၣ်သးဆၢ လၢဒုးသ့ၣ်နီၣ်ထီၣ်က့ၤပှၤ Count Your Blessing ဂံၢ်နတၢ်ဆိၣ်ဂ့ၤတဖၣ်, စံးဘျုးကစၢ်ယွၤဒိၣ်မး လၢဆှၢခီဖျိပဝဲဒၣ်သ့ၣ်တဖၣ် ဒီးပဂံၢ်ထီၣ်က့ၤအဘျုး ဒီးပစံးဘျုးက့ၤအီၤဒိၣ်မးန့ၣ်လီၤ. မုၢ်တဂီၤအံၤ ပှၤလၢကဟ့ၣ်ခီဟ့ၣ်နီၤပှၤ ပှၤလၢကစၢ်အကလုၢ်ကထါဒ်န့ၣ်မ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ် ပဝဲသရၣ်ဒိၣ်အဲၣ်လီလၢအနီၢ်ကစၢ်ဒၣ်ဝဲလီၤ. ပတဖးထီၣ် ယွၤအကလုၢ်ကထါ ခီၣ်တဃာ်လၢ ပသရၣ်ဒိၣ်ဃုထၢဝဲလၢၤဘၣ်, ပသရၣ်ဒိၣ်အနီၢ်ကစၢ်ဒၣ်ဝဲ ကဖးဖျါထီၣ်န့ၢ်ပဝဲဒၣ်သ့ၣ်တဖၣ်န့ၣ်လီၤ. အခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်ဒိၣ်အစုပူၤ လၢကဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါအဂီၢ်န့ၣ်လီၤ. ပသးခုဒိၣ်မး လၢကစၢ်ယွၤဟ့ၣ်ပှၤ အဖိမုၣ်ဖိခွါ ပှၤမၤသကိးတၢ်သ့ၣ်တဖၣ် လၢအလီၢ်ကျဲသနၢၣ်ဒၣ်ဝဲ ဒ်အမ့ၢ်ပှ့ၤဒ့ခွါ သရၣ်ဟ့ၣ်သါမ့ၢ်ဂ့ၤ, ဒ်အမ့ၢ်ပဒီပုၢ်ဝဲၢ်သ့ၣ်တဖၣ် လၢအမိၢ်လၢဒ့န့ၢ်ပှၤတၢ်မ့ၢ်ဂ့ၤ, ပုၢ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒီးမုၢ်ဂၢ်ဖါတံၢ်သ့ၣ်တဖၣ်လၢ ဘူၣ်သကိးဘါသကိးယၤလၢတၢ်လီၢ်တတီၤအံၤမ့ၢ်ဂ့ၤ, ဒီးလၢတၢ်လီၢ်အါပူၤအါတီၤလၢပဘူၣ်သကိးဘါသကိးယွၤလၢ Zoom meeting သ့ၣ်တဖၣ်မ့ၢ်ဂ့ၤ, ဒီးပစံးဘျုးကစၢ်ယွၤလၢပှၤလၢဟ့ၣ်မၤဘူၣ်မၤတီၢ်, ဒ်သိးပဘါယွၤလၢ Zoom meeting ကသ့, အဝဲသ့ၣ်ပၢန့ၢ်န့ၢ်ပှၤဘ့ၣ်သ့ၣ်တဖၣ်မ့ၢ်ဂ့ၤ, တၢ်သ့ၣ်တဖၣ်အံၤက့ၤဆိကမိၣ်က့ၤလီၤတံၢ်လီၤဆဲး, တမ့ၢ်တသီဘၣ်. တသီဝံၤတသီ, တသီဝံၤတသီဒီးပမၤအီၤ, ယကွၢ်လီၤကမၢကမၣ်ဒိၣ်မး လၢပဝဲသ့ၣ်တဖၣ် ပမၤဘၣ်ကစၢ်ယွၤအတၢ်မၤ, ဒီးတကးဒံးဘၣ် ပှၤလၢအဟံးန့ၢ်မူဒါလၢလီၢ်ကျဲတဂၤဒၣ်ဝဲတဂၤဒၣ်ဝဲစုာ်စုာ်စ့ၢ်ကီး, ပထံၣ်ဘၣ်လၢသးခု လၢအဝဲသ့ၣ်မၤသကိးဘၣ်တၢ် လၢပကဘူၣ်ဘါဘၣ်ယွၤအဃိန့ၣ်, အဆိကတၢၢ်မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤ, ဒီးပဝဲသ့ၣ်ကိးဂၤဒဲး လၢပလီၢ်ကျဲပသနၢၣ်ဒၣ်ဝဲစ့ၢ်ကီး, ပဆၢဂ့ၤဆၢဝါလိာ်ပသး ဒ်ပသရၣ်ဆၢဂ့ၤဆၢဝါတ့ၢ်လံအသိးန့ၣ်လီၤ. ပဆၢဂ့ၤဘၣ် မ်ယွၤဒီးယ့ၣ်ၡူးခရံာ် အဘျုးအဖှိၣ်ကဘၣ်ပဝဲသ့ၣ်တဖၣ်တကးဒံးဘၣ် ဒ်လၢမူခိၣ်အသိးန့ၣ်, တၢ်ကမၤအသးလၢဟီၣ်ခိၣ်ချၢအံၤ မ့ၢ်ပတၢ်ဆၢဂ့ၤဘါထုကဖၣ်ထီဘိန့ၣ်လီၤ. မဟါကၢၣ် ပလဲၤပာ်လီၤဝဲဒၣ်ပှၤတဂၤ, ဒီးတၢ်လၢယပာ်သူၣ်ပာ်သးတခါန့ၣ်, တၢ်လၢယပာ်သူၣ်ပာ်သးတခါန့ၣ် ဖဲပဝဲသ့ၣ်တဖၣ် ပမ့ၢ်လဲၤတုၤဝဲဒၣ်လၢ midpoint တုၤတၢ်အရ့ဒိၣ်ဝဲဒၣ် လၢခိၣ်နၢ်သ့ၣ်တဖၣ်ဟဲမ့ၢ်ဂ့ၤ, ခိၣ်နၢ်သ့ၣ်တဖၣ် မ့တမ့ၢ် ပှၤလဲၤပာ်လီၤတၢ်မ့ၢ်ဂ့ၤန့ၣ်, ပှၤလၢအပၢၤဝဲဒၣ်ကျဲသ့ၣ်တဖၣ်, ပှၤလၢအပၢၤဝဲဒၣ်ကျဲလၢအမ့ၢ်မီၣ်တီၣ်ပံၣ်ကဲၣ်သ့ၣ်တဖၣ်န့ၣ်, အဝဲသ့ၣ် change ဝဲဒၣ် midpoint ဒ်သိးပှၤလံတဖု လဲၤတၢ်ကသ့ကိးဂၤဒဲး, ဒီးတၢ်လၢယမၤန့ၢ်တၢ်မၤလိတခါန့ၣ် ဖဲပှၤလံတဖုလဲၤတၢ်အခါန့ၣ်, လၢအဝဲသ့ၣ်အဂီၢ်မ့ၣ်အူပနီၣ်တၢ်ပနီၣ်လၢကဘၣ်လဲၤတၢ်အိၣ်အသိးန့ၣ်, လၢပှၤလၢတဘၣ်လဲၤတၢ်တဖု အတၢ်ပနီၣ်လၢတဘၣ်လဲၤတၢ်စ့ၢ်ကီးအိၣ်ဝဲဒၣ် ပှၤကိးဂၤဒဲး ဘၣ်ကွၢ်ဝဲဒၣ် ယဲၢ် ကံၣ် သွါ ကဘၣ်အိၣ်ကတီၢ်ဝဲဒၣ် ဒီးကဘၣ်ကွၢ်ဝဲဒၣ် တၢ်ပနီၣ်လဲၤသ့လံဧါတသ့လံဧါ, ဒီးအဝဲသ့ၣ်တဖၣ် ကဘၣ်လဲၤတၢ်အသိးန့ၣ် ယဆိကမိၣ်လၢယသးပူၤ လၢပတၢ်အိၣ်မူပူၤမး midpoint မ့ၢ်အိၣ်လၢအမ့ၢ်ဒၣ် ပကဘၣ်ကွၢ်အီၤလၢပကဘၣ်အိၣ်ကတီၢ်ဆၢကတီၢ်, ပကဘၣ်ကွၢ်လၢပကဘၣ်လဲၤတၢ်ဆၢကတီၢ်, ပကဘၣ်ကွၢ်လၢပအိၣ် ready ဆၢကတီၢ်မ့ၢ်သ့မး ကဂ့ၤဆံးဒိၣ်လဲၣ်. ယဆိကမိၣ်တၢ်ဂ့ၢ်တခါအံၤ အဖၢမုၢ်န့ၣ် ပဒီပုၢ်ဝဲၢ်သ့ၣ်တနီၤနီၤစဲးဖိတဲဝဲပဘိၣ်ဃာ်တၢ်ဘိၣ်လံ, တၢ်မ့ၢ်ကဲထီၣ်တခါခါပကဃ့ၢ်ဂီၤအီၤ, တၢ်အံၤနတသ့ၣ်ညါဆိတၢ်နီတမံၤ, ဒီးပသ့ၣ်ညါဘၣ်တၢ်လီၢ်တနီၤနီၤ ကဲထီၣ်ဖးဆါဒၣ်လဲာ်လၢာ်လံ, တသ့ၣ်ညါဆိတၢ်နီတမံၤ. ဘၣ်ဆၣ်တနံၤညါအံၤ တၢ်လၢပအဲၣ်ဒိးမၤလိဝဲဒၣ်ကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ် stop, look, listen, ပဝဲပတၢ်ဒ်တမ့ၢ် ရပ်ကြည့်သွား ဘၣ်, ရပ်ကြည့် နားထောင် လၢလံာ်စီဆှံအပူၤ ပထံၣ်ဘၣ်ဝဲဒၣ် အိၣ်ဝဲဒၣ်ဖဲလံာ်မးသဲ အဆၢဒိၣ် 17 အဆၢဖိ 1 တုၤလၢ 7 န့ၣ်လီၤ. ဘၣ်ဆၣ်သးအိၣ်ဖးဖျါထီၣ်ဒၣ်ထဲယဲၢ်တဆၢဒီး လုံလောက် လၢပဝဲသ့ၣ်တဖၣ်တနံၤအံၤပမၤလိဝဲဒၣ်အဂီၢ်န့ၣ်လီၤ. ကတိၤတၢ်န့ၣ်အဖၢမုၢ်ဒီး ကွၢ်ကွၢ်, တၢ်အၢၣ်ကဲကပီၤထီၣ်န့ၢ်အကဒုလီၤဘၣ်အီၤလီၤ. ဒီးကွၢ်ကွၢ်, တၢ်အကလုၢ်သီၣ်လၢတၢ်အၢၣ်အပူၤဒီးစံးဝဲဒၣ်, အဝဲတဂၤအံၤမ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢအီၤလီၤ. ဒိကနၣ်အကလုၢ်တက့ၢ်. မ့ၢ်တနံၤညါအံၤ လံာ်စီဆှံအခီၣ်တဃာ် လၢပကလဲၤသကိးတၢ် လၢမ့ၢ်ဒၣ် stop, look, listen လၢမ့ၢ်ဒၣ် အိၣ်ပတီၢ်, အိၣ်ပတုာ်, ကွၢ်, ဒီးဒိကနၣ်မူထွဲန့ၣ်လီၤ. ပကကွၢ်ဝဲဒၣ်တနံၤညါအံၤ လံာ်စီဆှံတတီၤအံၤန့ၣ် မ့ၢ်ဝဲဒၣ်ကစၢ်ခရံာ် အိၣ်ဒီးအပျဲၢ်အဘီၣ် 12 ဂၤလီၤတံၢ်လီၤဆဲးလံ. ဒီးတၢ်ဂ့ၢ်လၢအဝဲသ့ၣ်ကတိၤတ့ၢ်ဝဲန့ၣ် ဘၣ်ဃးဒီးပှၤကညီအဖိခွါအလၤကပီၤတချုးဖျါထီၣ်ဒံးဘၣ်ဒီး ပှၤကညီအဖိခွါအလၤကပီၤတချုးဖျါထီၣ်ဒံးဘၣ်ဒီး ပှၤတနီၤနီၤတလ့ၣ်ဘၣ်တၢ်သံဘၣ်, ကစၢ်ခရံာ်တဲဝဲဒၣ်န့ၣ်လီၤ. ဘၣ်ဆၣ်ဖဲပကထံၣ်ဘၣ်ဒၣ်သုဝဲဒၣ် ဃုသီတသီဒီး ကစၢ်ခရံာ်ကိးထီၣ်ဒၣ်စီၤပ့းတရူး, စီၤယိၤဟၣ်, ဒီးအဒီပုၢ်ဝဲၢ်စီၤယၤကိာ်လီၤန့ၣ် အဝဲသ့ၣ်လဲၤထီၣ်လၢကစၢၢ်ထီထီတဖျၢၣ်အလိၤ, ဒီးပမ့ၢ်ကွၢ်ဒၣ်လၢလံာ်စီဆှံပူၤန့ၣ် တဲဝဲဒၣ်ဒ်လဲၣ်, အိၣ် မၢဝဲဒၣ်အပျဲၢ်သ့ၣ်တဖၣ်, အပျဲၢ်သၢဂၤလၢအလဲၤကိးတၢ်န့ၣ် အိၣ်ပာ်ဖဲအံၤ, ပမ့ၢ်ကွၢ်လၢ က့ခါအကလီၢ်န့ၣ် တဲဝဲဒၣ်ဒ်လဲၣ်, အိၣ်ဝဲဖဲန့ၣ်ထဲအဝဲသ့ၣ် အခီပညီန့ၣ် အဝဲသ့ၣ်လဲၤတၢ်လွံၢ်ဂၤ, ဘၣ်ဆၣ်ကစၢ်ခရံာ်မၢဝဲဒၣ်စီၤပ့းတရူး, စီၤယၤကိာ်ဒီးစီၤယိၤဟၣ် အိၣ်တ့ၢ်ဖဲန့ၣ်, အိၣ်တ့ၢ်ထဲအဝဲသ့ၣ်, ဒီးအဝဲသ့ၣ်ကစၢ်ခရံာ်လဲၤတၢ်လၢမဲာ်ညါ လၢအဝဲသ့ၣ်ကဘၣ်ကွၢ်ဝဲဒၣ် ကစၢ်ခရံာ်ကမၤတၢ်မနုၤလဲၣ်န့ၣ်လီၤ. ဒီးတၢ်တခါအံၤပသဘောပေါက် ကျကျနန ပမ့ၢ်က့ၤလၢတၢ်လီၢ်တနီၤနီၤ, လၢကစၢၢ်ခိၣ်တၢ်လီၢ်တနီၤနီၤန့ၣ် ပဘၣ်ခီဝဲဒၣ်သုး, ပယီၤပဒိၣ်အသုးသ့ၣ်တဖၣ်အဂ့ၢ်အိၣ်, နလဲၤဒၣ်နတၢ်တသ့ဘၣ်, ပှၤဘၣ်ဆှၢနၤ, ဒီးပှၤလၢအဆှၢတၢ်န့ၣ် တမ့ၢ်ပှၤနါစိၤဘၣ်န့ၣ်, ကဘၣ်မ့ၢ်ပှၤလၢအဆှၢညီနုၢ်ပှၤဂၤ အဝဲဒၣ်တတဲနာ်က့ ပကလဲၤသကိး ဒ်သိးသိးခဲလၢာ်ခဲဆ့ဘၣ်, တုၤနကဘၣ်ခီကျဲန့ၣ် ပှၤကိးဂၤဒဲးသ့ၣ်ညါလီၤ. အဝဲဒၣ်ပျးဝဲဒၣ်အစုလၢပကအိၣ်ဘှံးတဘျီ, ဒီးအဝဲဒၣ်ကွၢ်တၢ် ကျကျနန ကွၢ်တၢ်လီၤတံၢ်လီၤဆဲးဘျီ ခီဆိဝဲဒၣ်တဂၤ, ခီဆိဝဲဒၣ်တဂၤလီၤ, အဝဲသ့ၣ်မံပျးပှၤစံး ဟဲသ့ဟဲသ့လံမး ပဝဲပလဲၤသ့န့ၣ်လီၤ. အဃိန့ၣ် ဖျါဘၣ်အသးဒ်န့ၣ်, ကစၢ်ခရံာ်တဲဒၣ် ယကလဲၤဆိ, သုဝဲအိၣ်ပတုာ်ဃာ်ဖဲအံၤ, အခီပညီန့ၣ် အိၣ်ကတီၢ်ဃာ် stop, သုလဲၤတသ့ဘၣ်, ယကလဲၤဆိထဲတဂၤလၢမဲာ်ညါန့ၣ်လီၤ. အဂ့ၢ်ဒ်လဲၣ်, ဖဲအဝဲသ့ၣ်အိၣ်ကတီၢ်ဝဲဒၣ်လၢတၢ်လီၢ်လၢအမ့ၢ် stop sign ဖဲန့ၣ်, ဒီးကွၢ်ဝဲဒၣ်ကစၢ်ခရံာ်လၢအလဲၤလၢမဲာ်ညါဖဲန့ၣ်အခါန့ၣ်, ဘၣ်မနုၤအဃိအဝဲသ့ၣ်လဲၤတသ့လဲၣ်န့ၣ်, ခရံာ်အက့ၢ်အဂီၤဆီတလဲအသး ကပြုၢ်ကပြီၤမးအဃိန့ၣ်လီၤ. အအံၤမ့ၢ်တၢ်တခါလၢယဖးအီၤ တနံၤညါအံၤ stop sign အိၣ်ဝဲဒၣ်စ့ၢ်ကီးလၢခရံာ်အတၢ်ဆှၢပဝဲသ့ၣ်တဖၣ် လၢပကဘၣ်အိၣ်ကတီၢ် အဝဲကဘၣ်လဲၤထဲတဂၤ, ဒီးအဝဲဒၣ်လဲၤဝံၤမးကိးဆိပှၤ, ဒီးပကဘၣ်လဲၤစ့ၢ်ကီးဝဲဒၣ် အိၣ်ဝဲဒၣ်န့ၣ်လီၤ. အဃိသတးတနံၤအံၤ တၢ်ကတိၤလၢအမ့ၢ် stop အိၣ်ကတီၢ်, ပဘၣ်ပာ်ကတီၢ်တၢ်မနုၤသ့ၣ်တဖၣ်လဲၣ်, ပဘၣ်အိၣ်ကတီၢ်လၢတၢ်မနုၤသ့ၣ်တဖၣ် လၢတနံၤညါအံၤ ကစၢ်ယွၤဘၣ်အသးလဲၣ်. ပကထံၣ်ဘၣ်ဝဲဒၣ် တနံၤညါအံၤဒ်ယံးရမံယၤ အဆၢဒိၣ် 1 အဆၢဖိ 4 တုၤလၢ 7 ဖဲန့ၣ်န့ၣ်, လံာ်စီဆှံသိၣ်လိပဝဲသ့ၣ်တဖၣ် လၢပဘၣ်ပာ်ကတီၢ်ကွံာ်, ပဘၣ်ပာ်ကတီၢ်ကွံာ်ဝဲဒၣ် တၢ်အိၣ်ဝဲဒၣ်တခါ လၢအမ့ၢ်ဝဲဒၣ်တၢ်မနုၤလဲၣ်, ယမၤတသ့ဘၣ်, ယမ့ၢ်ဒံးဒၣ်ပှၤဖိသၣ်လီၤ. လၢနတၢ်မၢလီၤယၤတဘျီအံၤန့ၣ် ယမၤတဘူၣ်ဘၣ်န့ၣ် ကစၢ်ယွၤတဘၣ်အသးဘၣ်န့ၣ် ပကထံၣ်ဘၣ်ဖဲ ယံးရမံယၤအဆၢဒိၣ် 1 အဆၢဖိ 4 ဖဲန့ၣ်တဲ, ဒီးယွၤအကလုၢ်ဘၣ်ယၤဒီးစံးဝဲဒၣ် လၢယတချုးတ့လီၤဒံးဘၣ်နၤလၢပှၤဟၢဖၢပူၤန့ၣ်ဘၣ်ဒီး, ယသ့ၣ်ညါနၤဒီးနတချုးဟဲထီၣ်ဒံးဘၣ်လၢပှၤဟၢဖၢပူၤဘၣ်ဒီး, ယပာ်နၤလီၤဆီဒၣ်တၢ်ဒီးပာ်နၤလၢဝံတဂၤလၢပှၤကလုာ်တဖၣ်အဂီၢ်လီၤ. ဝံယံးရမံယၤနၤဧၢ, ဖဲန့ၣ်ဝံယံးရမံယၤစံးဒီးအလါ, တၢ်လၢအလါန့ၣ်တၢ်ကအုကစွါ, မ့မ့ၢ်တၢ်ပျံၤတၢ်ဖုး, မ့မ့ၢ်တၢ်ဘၣ်ယိၣ်လၢအဲၣ်ဒိးအငြိမ်းဝါဒ negative အလါကစၢ်ဧၢ, ကွၢ်ကွၢ်ယကတိၤတၢ်တသ့ဘၣ်, အဂ့ၢ်ဒ်အံၤ, ယမ့ၢ်ဖိသၣ်တဂၤလီၤ. Negative, တနံၤညါအံၤတၢ်မၤသး ပထံၣ်ထဲ negative, တညီဖျၢၣ်လဲၣ်, ဟီၣ်ခိၣ်အံၤဘါကမုာ်လၢ်, အိၣ်ထဲတၢ်ကွၢ်ဆၢၣ်မဲာ်လီၤ, stop, ပာ်ကတီၢ် ပာ်ကတီၢ်ကွံာ်လၢတၢ်ကအုကစွါ, ပာ်ကတီၢ် ယကတိၤတၢ်တသ့ဘၣ်လၢကစၢ်ယွၤအဂီၢ်, ကစၢ်ယွၤတဘၣ်သးမုာ်. ဖဲန့ၣ်ပကထံၣ်ဘၣ်ကစၢ်ယွၤတဲလဲၣ်, စံးလၢယမ့ၢ်ဖိသၣ်န့ၣ်တဂ့ၤ, စံးလၢယမ့ၢ်ဖိသၣ်န့ၣ်တဂ့ၤ, အဂ့ၢ်ဒ်အံၤ, နဘၣ်လဲၤဆူကယဲၢ်ပှၤလၢယမၢလီၤနၤဆူအအိၣ်, ဒီးနဘၣ်ကတိၤကယဲၢ်တၢ်လၢယမၤလိာ်နၤခဲလၢာ်လီၤ. အဃိတနံၤညါအံၤပဝဲသ့ၣ်တဖၣ်, ကစၢ်ယွၤမၢပပာ်ကတီၢ် တၢ်မနုၤသ့ၣ်တဖၣ်လဲၣ်, ယမၤတသ့ဘၣ်, ယကတိၤတၢ်တသ့ဘၣ်, ယလဲၤခီဖျိတမုာ်ဘၣ်, အိၣ်ဒၣ်ထဲတၢ်ကီတၢ်ခဲလီၤ, အလါ, လၢအမ့ၢ်ဒၣ် တၢ်ကီတၢ်ခဲသ့ၣ်တဖၣ်အံၤ တၢ်ကအုကစွါ လၢပတအဲၣ်ဒိးမၤဘၣ်အံၤန့ၣ် တနံၤညါအံၤကစၢ်ယွၤတဲဒၣ် stop sign, ပာ်ကတီၢ်ကွံာ်, ပာ်ထီၣ်တဲာ်ကွံာ်အီၤ, အိၣ်ကတီၢ်ကွံာ်, တဘၣ်သူလၢအီၤလၢခါဆူညါတဂ့ၤ. တမ့ၢ်ထဲလံာ်စီဆှံတတီၤဘၣ်နၤ, လံာ်စီဆှံအိၣ်တဘျုးတီၤ လၢပဘၣ်ပာ်ကတီၢ်ကွံာ်, ဒ်သိးလံာ်ခံမိၤၡ့ အဆၢဒိၣ် 6 အဆၢဖိ 14 န့ၣ် စီၤမိၤၡ့ဖဲကစၢ်ယွၤကိးထီၣ်အီၤအခါန့ၣ်, တဲဝဲဒၣ်ကစၢ်ယွၤကိးထီၣ်လၢပှၤဂၤ, ပှၤဂၤကတိၤတၢ်သ့, ပှၤဂၤဖျဲးန့ၢ်ယၤခဲလၢာ်ခဲဆ့, ယဲယမ့ၢ်ယၤစိၤသး, ယမ့ၢ်ပှၤလၢအမၤသံဖုပှၤညီ, ယကဘၣ်က့ၤအီၤဒီးလၢဖၤရိၤအအိၣ်ဒီးယဘၣ်က့ၤတဲဒၣ် ပျၢ်လီၤနပှၤဂီၢ်မုၢ်, မၢလၢပှၤဂၤလၢကတိၤတၢ်သ့, မၢလၢပှၤဂၤလၢအဂၤ, ဖဲန့ၣ်ကစၢ်ယွၤ တဲအီၤဒ် မ့ၢ်မတၤတ့လီၤနထးခိၣ်, မ့ၢ်မတၤတ့လီၤနၤလဲၣ်, ယွၤလၢအဃုထၢနာ်က့ မ့ၢ်သ့တၢ်လၢာ်န့ၣ်လီၤ. တဘၣ်စံးလၢတၢ်ဒ်သ့ၣ်တဖၣ်တဂ့ၤ. အဂ့ၢ်ဒ်အံၤ, ယဃုထၢနၤ လၢနကမ့ၢ်ပှၤလၢအထံးထီၣ်ယပှၤဂီၢ်မုၢ်လၢကီၢ်အဲၤကူပတူးန့ၣ်လီၤ. ပာ်ကတီၢ်ကွံာ်, တနံၤညါအံၤတၢ်ဂ့ၢ်လိာ်ကစၢ်ယွၤအတၢ်ကိးပှၤ, ကစၢ်ယွၤအတၢ်ဃုထၢပှၤ, ဒီးပဘၣ်မၢညါဧၢ, မၢလၢပှၤဂၤအါတက့ၢ် ပထံၣ်ပှၤကညီကလုာ်အတၢ်ဂံၢ်စၢ်ဘါစၢ်တၢ်ဂ့ၢ်တခါန့ၣ် အဃိသတးတဲဒၣ် mission, ဖဲတချုးပာ်တ့ၢ်ဝဲဒၣ် ကလီၤဝါသ့ၣ်တဖၣ်တချုးပာ်တ့ၢ်ဝဲဒၣ် ထံကီၢ်တဘ့ၣ်အံၤ လၢအဝဲသ့ၣ်ကက့ၤဝဲဒၣ်ဆူထံကီၢ်န့ၣ်, လၢအမဲာ်ညါန့ၣ် ပှၤအိၣ်ခံကလုာ်, တၢတဖုဒုးပှၤကညီ, ခံဖုတဖုဒုးကလုာ်ဂၤလၢမ့ၢ်ပယီၤကလုာ်. အဃိသတးအဝဲသ့ၣ်ကွၢ်ဝဲဒၣ်ပှၤကညီကလုာ်အဆိန့ၣ်တဲဒၣ် သုဝဲသ့ၣ်တဖၣ်ဒ်သုမၤတၢ်ဂ့ၤမး ဘၣ်ဆၣ်ကတိၤတၢ်တစဲး. မ့မ့ၢ်ကွၢ်ဒၣ်ပယီၤကလုာ်တဲဒၣ် သုဝဲသုကတိၤတၢ်အါမး ဘၣ်ဆၣ်မၤက့ၤတၢ်တစဲး. တနံၤအံၤပဝဲပှၤကညီကလုာ်အါတက့ၢ်ပသုးတၢ်, တၢ်လၢတၢ်ကတိၤတၢ်သုးန့ၣ် ပတထံၣ်ဘၣ်လၢကလုာ်ဂၤသ့ၣ်တဖၣ်အကျါဘၣ်. ဘၣ်ဆၣ်လၢပပှၤကညီကလုာ်အကျါန့ၣ် တၢ်သုးဝဲဒၣ် ပကထံၣ်ဘၣ်ဒၣ် တၢ်တခါအံၤ အါတက့ၢ်လၢပပှၤကလုာ်သ့ၣ်တဖၣ် ထီၣ်လၢမ့ၢ်အါန့ၢ်မး, အါတက့ၢ်ပသူဝဲဒၣ်, ဘၣ်ဆၣ်တနံၤအံၤကစၢ်တဲ ပာ်ကတီၢ်, တဘၣ်ယသးဘၣ်. ဒီးပကကွၢ်အသီတတီၤ, ပကကွၢ်ဝဲဒၣ်အသီတတီၤ, လၢခံၡမူၤအ့လး, မုၢ်ကန့ၣ် ခံမိၤၡ့အဆၢဒိၣ် 3 အဆၢဖိ 9 တုၤလၢ 14, မုၢ်ကစီၤမိၤၡ့, အခံပကကွၢ်လၢခံၡမူၤအ့လးအဆၢဒိၣ် 6 အဆၢဖိ 14 န့ၣ်, ဘၣ်ဃးဒီးတၢ်ဂ့ၢ်မနုၤ လၢပဝဲသ့ၣ်တဖၣ်, တၢ်ကတိၤဒုၣ်ဒွဲၣ်, တၢ်ကတိၤဒုၣ်ဒွဲၣ်, ပကထံၣ်ဘၣ်စ့ၢ်ကီးကစၢ်ယွၤတဘၣ်အသး လၢတၢ်ကတိၤဒုၣ်ဒွဲၣ်, တၢ်ကတိၤထံၣ်တၢ်ထဲတၢ်တဂ့ၤ, ထံၣ်ပှၤဂၤအတၢ်တဂ့ၤ, ထံၣ်ဝဲဒၣ်တၢ်တခါအံၤ ဆီဖံးတအိၣ်ဘၣ်, အသူးအသ့ၣ်အလၤကပီၤတအိၣ်ဘၣ်. ပကထံၣ်ဘၣ်ဖဲခံၡမူၤအ့လးအဆၢဒိၣ် 6, စီၤဒၤဝံး ဒီးအမါလၢအမ့ၢ်နီၢ်မံက့လးလၢအမ့ၢ်စီၤစီလူးအဖိမုၣ် လၢအပာ်ဟ့ၣ်လီၤအီၤလၢအီၤန့ၣ်လီၤ. ဖဲန့ၣ်ပကထံၣ်ဘၣ်ဒၣ်စီၤဒၤဝံးဒုး လဲၤသဲးဝဲဒၣ်တလါစီဆှံ, အဃိသတးတၢ်တခါလၢပမၤလိန့ၢ်ဝဲဒၣ် တၢ်လၢစီၤဒၤဝံးန့ၣ် အဝဲဒၣ်ကဲထီၣ်စီၤပၤတဘျီဃီန့ၣ် ဟဲက့ၤသဲးန့ၢ်တလါစီဆှံလီၤ. လၢစီၤစီလူးအစိၤခါတလါစီဆှံအိၣ်ဖဲလဲၣ်ဒၣ် မတၤမတသ့ၣ်ညါဘၣ်. ဘၣ်ဆၣ်စီၤဒၤဝံးဝဲဒၣ်ကဲထီၣ်စီၤပၤတဘျီ ဟဲက့ၤသဲးတလါစီဆှံ သ့ၣ်ညါဝဲဒၣ်တၢ်တခါအံၤတအိၣ်တသ့ဘၣ်. ပှၤအံၣ်စရ့လးတလါစီဆှံတအိၣ်တသ့ဘၣ်. ယဲအံၤတၢ်မူပူၤစ့ၢ်ကီး ကစၢ်ယွၤအတၢ်အၢၣ်လီၤအီလီၤတအိၣ်တသ့ဘၣ်. ဟဲက့ၤသဲးဝဲဘၣ်ဆၣ်ကျဲအဘိဘိ ခီဖျိလၢ ပှၤလုၢ်တၢ်ဒိၣ်အဖိ လ့ၣ်ဟူးထီၣ်ဒီးလဲၤဖီၣ်ဒီးကစၢ်ယွၤစံၣ်ညီၣ်ဒီးသံ, ဖဲန့ၣ်အဝဲပာ်တ့ၢ်ဝဲဒၣ် စီၤအိၣ်ဘ့အ့ဒိၣ်အဟံၣ်, ဒီးစီၤအိၣ်ဘ့အ့ဒိၣ်ဒုး မ့ၢ်ပှၤတဂၤလၢတသ့ၣ်ညါတၢ်နီတမံၤဘၣ်ဒီး ပှၤလဲၤပာ်ဝဲဒၣ်တလါစီဆှံဟံၣ်လၢတူၢ်လိာ်ဝဲဒၣ်. ဘၣ်ဆၣ်ပကထံၣ်ဘၣ်တဲဒၣ် ဒီးယွၤမၤဂ့ၤ ယွၤဆိၣ်ဂ့ၤဆိၣ်ဝါ ပအဲၣ်ဒိးဟံၣ်ဖိဃီဖိလၢတလါစီဆှံကဟဲနုာ်လီၤလၢဟံၣ်ပူၤ စးထီၣ်ဖဲန့ၣ်စီၤဒၤဝံးနၢ်ဟူက့ၤကဒီးဝဲဒၣ်တဘျီ လဲၤဝဲကဒီးဝဲဒၣ်တဘျီလၢစီၤပအဲၣ်ဒိးအိၣ်ဘျီ ဟဲက့ၤအံၤတဘျီမး, ဒ်ကစၢ်ယွၤတဲအီၤအသိး ဒ်ကစၢ်ယွၤဒုးနၢ်ပၢၢ်အီၤအသိးန့ၣ် အဝဲအိၣ်ဒီးတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်, ဒီးပှၤသးဝံၣ်တၢ်သ့ၣ်တဖၣ်, ဒီးဟဲက့ၤစိာ်ဝဲဒၣ်တလါစီဆှံလၢအဝဲသ့ၣ်အဝ့ၢ်ပူၤန့ၣ်, စီၤပၤအဃူအသိး တၢ်ဖးယံၤကံန့ၣ် တၢ်ကိၢ် စီၤပၤအဃူအသိးဝဲတကးဘၣ် ကးဒၣ်ပှၤသးဝံၣ်တၢ်သ့ၣ်တဖၣ်အီၤက့ၤ, ဒီးယံာ်ဒီးကိၢ်ဒီးကိၢ်ဒီးဘျီဘ့ၣ်လီၤအီၤက့ၤတကထၢတကထၢလၢခံန့ၣ် ပကကွၢ်ဝဲဒၣ် စီၤဒၤဝံးန့ၣ် တလီၤဂာ်လၢၤဒီးစီၤပၤတဂၤဘၣ်. လၢယွၤအတလါအမဲာ်ညါန့ၣ် အဝဲဒၣ်ဂဲၤကလံၣ်ကပၢၤကနိယွၤ ဒီးစံးထီၣ်ပတြၢၤကစၢ် အကစၢ်တၢ်တကွၢ်လီၤအသးလၢၤဘၣ်. အဝဲဒၣ်စံးထီၣ်ပတြၢၤကစၢ်ယွၤ ကွၢ်တၢ်ကစၢ်ယွၤ, ဒီးအဝဲဒၣ်သးပ့ၤနီၣ်လီၤအသးလၢအမ့ၢ်စီၤပၤ အဃိသတးလၢစီၤဒၤဝံးန့ၣ် သးပ့ၤနီၣ်လီၤအသးလၢအမ့ၢ်စီၤပၤဒီးကွၢ်ကစၢ်ယွၤအဃိန့ၣ် ကစၢ်ယွၤစ့ၢ်ကီးသးပ့ၤနီၣ်ကွံာ်လၢအမ့ၢ်ပှၤသိဖိ, ပှၤကွၢ်သိဒီးဆိၣ်ဂ့ၤအီၤဒ်စီၤပၤတဂၤအသိး, ယသဘောကျတၢ်ဂ့ၢ်တခါန့ၣ် အဝဲဒၣ်သးပ့ၤနီၣ်တကွၢ်ပာ်ဝဲက့ၤတၢ်နီတမံၤဘၣ်, အကပၤဝဲအိၣ်ထဲကမျၢၢ်သ့ၣ်, ပှၤသးဝံၣ်ခွါယဲၢ်သ့ၣ်တဖၣ်, ပှၤဂီၢ်မုၢ်သ့ၣ်တဖၣ်, အဝဲမ့ၢ်စီၤပၤ, ဘၣ်ဆၣ်ဂဲၤကလံၣ်နးန့ၢ်ဒံးပှၤဂၤ လၢအတၢ်စံးထီၣ်ပတြၢၤကစၢ်ယွၤ, တကွၢ်ပာ်ဝဲက့ၤ, တကယူၢ်စဲးပာ်ဝဲက့ၤ, မ့မ့ၢ်လၢကစၢ်ယွၤအဂီၢ်န့ၣ် အဝဲဒၣ်စံးထီၣ်ပတြၢၤ မၤလၤကပီၤကစၢ်ယွၤလၢတၢ်သူၣ်ဝံၣ်သးဆၢတုၤဒၣ်လဲာ်လၢအမါန့ၣ်ကွၢ်လီၤတၢ်လၢတၢ်ထူၣ်ဖျိ ဒီးကွၢ်အီၤဒီးတဲဝဲဒၣ်ဒီးစီၤပၤတဂၤ မၤအသးအသူးအသ့ၣ်တအိၣ်, အလၤကပီၤတအိၣ်, လၢအကမျၢၢ်သ့ၣ်တဖၣ်အမဲာ်ညါန့ၣ် နသးကွၢ် ဣန္ဒြေမဲ့ညါ, ပမ့ၢ်တဲလၢပတလီၢ်က့ၤ ဣန္ဒြေမဲ့ညါ, ဖဲန့ၣ်န့ၣ် စီၤဒၤဝံးတဲဒၣ် လၢယွၤယကစၢ်အမဲာ်ညါန့ၣ် အဝဲဒၣ်မၤတၢ်ခဲလၢာ်လၢယဂီၢ်လံ, ယမ့ၢ်ပှၤကွၢ်သိ, အဝဲဒၣ်တဲာ်ဒီးယၤတုၤလၢစီၤပၤလီၤလံ, ယမ့ၢ်မတၤတဂၤလိၤလဲၣ်, ယကဟ့ၣ်ကစၢ်ယွၤ လၢတၢ်ဂံၢ်တၢ်ဘါလၢအအိၣ်ဒီးယၤခဲလၢာ်လီၤ. အဃိသတးစီၤဒၤဝံး ဒ်ယံာ်ထီၣ်ဒ်ဒိၣ်ထီၣ် ဘၣ်ဆၣ်အမါ လၢအထံၣ်ဒီးဒုၣ်ဒွဲၣ်အီၤ လၢနတလီၤဂာ်ဒီးစီၤပၤဘၣ်, နဂုာ်သ့ၣ်ခါမဲာ်, နၤတဂၤအံၤန့ၣ် နတပၢၤနလၤနကပီၤဘၣ်, ပှၤလၢအတဲအီၤလၢအမ့ၢ် နီၢ်မံကၤလးန့ၣ် ယွၤကးတံာ်ဃာ်အဒၢလီၢ်န့ၣ်လီၤ. တၢ်တခါအံၤ တနံၤညါအံၤ နဒုၣ်ဒွဲၣ်ပှၤဂၤ, နကွၢ်တလီၤပှၤဂၤ, ဒီးနတၢ်သးက့ၣ်ပှၤဂၤအံၤန့ၣ် နီၢ်မံကၤလးအဖိဒိၣ်မုၣ် တုၤလၢအဝဲဒၣ်သံတစုန့ၣ် ကစၢ်ယွၤကးတံာ်ဃာ်အဒၢလီၤ. မ့မ့ၢ်စီၤဒၤဝံးလၢစံးထီၣ်ပတြၢၤကစၢ်ယွၤ, စီၤဒၤဝံးလၢအဝဲဒၣ်သးပ့ၤနီၣ်လီၤအသးဒီးစံးထီၣ်ပတြၢၤကစၢ်ယွၤ, တၢ်မနုၤအိၣ်ဒီးဒၣ်လဲာ် အဝဲဒၣ်တပာ်သူၣ်ပာ်သး ကွၢ်ဒၣ်ကစၢ်ယွၤလိၤလိၤန့ၣ် အဝဲဒၣ်အဘီအမုၢ်ဒိၣ်ထီၣ်န့ၣ်လီၤ. အဃိသတးတနံၤအံၤ stop sign အိၣ်ဝဲဒၣ်အါမံၤ လၢပတၢ်အိၣ်မူပူၤလၢပကဘၣ်ပာ်တီၢ်ဒ်ကစၢ်ခရံာ်ပာ်တ့ၢ်ဒၣ်အပျဲၢ်အဘီၣ်သၢဂၤ အိၣ်တီတစိၤ ယကလဲၤဆူမဲာ်ညါ ဒီးကွၢ်တၢ်ကမၤသးဒီးယၤဒ်လဲၣ်အသိးန့ၣ်, တနံၤညါအံၤလၢပသးသမူတၢ်လဲၤစ့ၢ်ကီး stop, တၢ်လၢပဘၣ်ပာ်ကတီၤ, တၢ်လၢပတဘၣ်လဲၤဘၣ်, တၢ်လၢပဘၣ်မၤဝံၤအီၤခဲအံၤ သ့ၣ်တဖၣ်အိၣ်ဝဲဒၣ်အါမံၤ, ဒ်တနံၤညါအံၤ ယွၤသးစီဆှံ နဲၣ်ပှၤ ဒုးသ့ၣ်ညါပှၤဒီးတနံၤအံၤကစၢ်ယွၤကလုၢ်ကထါ ပာ်ဖျါဝဲဒၣ် လၢလံာ်စီဆှံအပူၤ တၢ်အဂုၤအဂၤသ့ၣ်တဖၣ် လၢ stop sign န့ၣ်အိၣ်ဝဲဒၣ်အါမးအကျါန့ၣ် ကစၢ်ခရံာ်တဲဝဲဒၣ်ဖဲယိၤဟၣ်ဆၢဒိၣ် 8 ပိာ်မုၣ်တဂၤန့ၣ်, က့ၤ ယဲစ့ၢ်ကီးယတစံၣ်ညီၣ်လၢနၤ, မၤကမၣ်လၢတၢ်, လၢခံမၤကမၣ်လၢတၢ်တဂ့ၤ. ပာ်ကတီၤကွံာ်တၢ်ဒဲးဘးလၢနမၤဖဲ stop sign, stop မၤကတီၤကွံာ်တၢ်ဒဲးဘးတဘၣ်မၤလၢၤတဂ့ၤ. ဒ်န့ၣ်အသိးဝံယံးရမံယၤ ကစၢ်ဒၣ် ပာ်ကတီၤကွံာ်နတၢ်ထံၣ်ဆံးလီၤနသး, ဒီးယမၤနသ့ဘၣ်န့ၣ် stop ပာ်ကတီၤကွံာ်အီၤ. စီၤမိၤၡ့ နသ့ထံၣ်လီၤနတၢ်ဂံၢ်စၢ်ဘါစၢ်လၢ နက့ၤတဘူၣ်ဘၣ်, stop ကစၢ်ယွၤဃုထၢနၤ, တမ့ၢ်ပှၤဂၤဃုထၢနၤဘၣ်, ယွၤသ့တၢ်လၢဃုထၢနၤ. ဒ်န့ၣ်အသိးတနံၤအံၤပမ့ၢ်ဂံၢ်ဆူၣ်ဘါဆူၣ်, အခဲအံၤကွၢ်ပှၤတဂၤတဂၤကွၢ်လီၤမဲာ်ကတိၤထဲ ထံဂ့ၢ်ကီၢ်ဂ့ၢ်ဒီးနဘၣ်ကတိၤမး, ဘၣ်ဆၣ်တနံၤအံၤတၢ်လၢနကဲဘျုးကဲဖှိၣ် stop ပာ်တီၤ လၢနကလဲၤသကိးတၢ်ဆူညါအဂ့ၢ်ဒ်လဲၣ်, တၢ်ပနီၣ်လၢပကဘၣ်ပာ်ကတီၤန့ၣ် ကဘၣ်အိၣ်ဝဲဒၣ် လၢပကလဲၤသကိးတၢ်ဆူညါအဂီၢ်စ့ၢ်ကီးန့ၣ်လီၤ. တၢ်ဂ့ၢ်ခံခါတခါဒ်ကွၢ် look ပကထံၣ်ဘၣ်ဝဲဒၣ်ဖဲ ပကထံၣ်ဘၣ်ဝဲဒၣ်ဖဲ လံာ်မးသဲအဆၢဒိၣ် 17 ဖဲန့ၣ်န့ၣ်, ဘၣ်မနုၤအဃိကစၢ်ခရံာ်မၢဝဲဒၣ် အပျဲၢ်သ့ၣ်တဖၣ်ကွၢ်အီၤလဲၣ်. ပမ့ၢ်ကွၢ်ဖဲ 4 န့ၣ်, ဒီးစီၤပ့းတရူးကတိၤဆၢတၢ်ဒီးစံးဘၣ်ယ့ၣ်ၡူး, ကစၢ်ဧၢ, ပအိၣ်ဖဲအံၤဂ့ၤမးလီၤ. အဂ့ၢ်ဒ်လဲၣ်, နသးမ့ၢ်အိၣ်ဒီး ပကမၤန့ၢ်နၤဒဲသၢဖျၢၣ်, တဖျၢၣ်ဒ်နဂီၢ်, တဖျၢၣ်ဒ်စီၤမိၤၡ့အဂီၢ်, တဖျၢၣ်ဒ်စီၤအ့လံယၤအဂီၢ်န့ၣ်လီၤ. ဘၣ်မနုၤအဃိသတး ကစၢ်ခရံာ်မၢ အဝဲသ့ၣ်ကွၢ်ကစၢ်ခရံာ်လဲၣ်န့ၣ်, ကစၢ်ခရံာ်အက့ၢ်အဂီၤဆီတလဲဒီးသးဝးန့ၢ်ဒံးမူခိၣ်ဖီ ကပြုၢ်ကပြီၤ, ယွၤအသးဟဲလီၤလၢအလိၤ, ဖဲန့ၣ်လၢအကပၤန့ၣ် စီၤမိၤၡ့, တၢ်လၢစီၤမိၤၡ့န့ၣ်မ့ၢ်ပှၤအဆိကတၢၢ်တဂၤ လၢပှၤအံၣ်စရ့လးဖိသ့ၣ်တဖၣ်အခိၣ်နၢ် လၢဃုထၢဒီးကစၢ်ယွၤ ဃုထၢလၢကဆှၢပှၤအံၣ်စရ့လးဖိန့ၣ်လီၤ. ဝံအ့လံယၤ မ့ၢ်ဝံလၢအကိးလီၤဝဲဒၣ်မ့ၣ်အူဒီး ပမ့ၢ်ကွၢ်လၢဝံခဲလၢာ်တကျါန့ၣ် major prophet, မ့ၢ်ဝံအဒိၣ်ကတၢၢ်တဂၤဟဲအိၣ်ဖျါထီၣ်အဃိ စီၤပ့းတရူးသ့သဘီကၢ်ဝဲဒၣ်တၢ်လီၢ်တတီၤန့ၣ် ကစၢၢ်တတီၤအံၤန့ၣ် အမံၤတဖျါဘၣ်, ဘၣ်ဆၣ်တနီၤနီၤဒ်တဲဒၣ် ကမ့ၢ်တၢ်ဘိၣ်ကစၢၢ် မ့တမ့ၢ်ကစၢၢ်စံယိၣ် အဝဲသ့ၣ်ဒိးဟးဒၣ်ဒ်န့ၣ် ဘၣ်ဆၣ်လံာ်စီဆှံပဒုးမံၤတဖျါဘၣ်. အဃိသတးန့ၣ် ပကဘီဒဲသၢဖျၢၣ်, တဖျၢၣ်န့ၣ်ကစၢ်အဂီၢ်, တဖျၢၣ်န့ၣ် လၢဝံအ့လံယၤအဂီၢ်, ဒီးတဖျၢၣ်န့ၣ် လၢမ့ၢ်ဒၣ်စီၤမိၤၡ့အဂီၢ်န့ၣ်လီၤ. အဃိတနံၤညါအံၤ ဖဲအပျဲၢ်အဘီၣ်သ့ၣ်တဖၣ် focus ဝဲဒၣ်ခရံာ်န့ၣ် ထံၣ်ဝဲဒၣ်တၢ်လၢကဘၣ်မၤဝဲဒၣ်, ဒီးယွၤအလၤကပီၤအိၣ်ဖျါထီၣ်န့ၣ် ထံၣ်ဝဲဒၣ်လီၤ. အဃိတနံၤညါအံၤ ပဝဲပ focus မ့ၢ်တၢ်လၢအရ့ဒိၣ်န့ၣ်ဘၣ်. တနံၤညါအံၤနကွၢ်တၢ်မနုၤလဲၣ်. တၢ်လၢတၢ်ကွၢ်န့ၣ် ဒိၣ်ဘၢက့ၤနၤစ့ၢ်ကီးန့ၣ်လီၤ. အဃိသတးတဂ့ၤထီဘိတခါလၢတၢ်လၢယဟံးန့ၢ်တၢ်မၤလိန့ၣ်, တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ် ပကွၢ်တၢ်မနုၤလဲၣ်. မ့ၢ်တၢ်တခါလၢအရ့ဒိၣ်နီၢ်မး, ဒ်သိးဖိသၣ်တဂၤကဒိၣ်ထီၣ်အဂီၢ်န့ၣ် ကွၢ်ဝဲဒၣ်အမိၢ်အပၢ်, သရၣ်သမါသ့ၣ်တဖၣ်အခီၣ်ကါဒ်လဲၣ်. တနံၤညါအံၤ ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ် 1 ကရံၣ်သူး အဆၢဒိၣ် 11 အဆၢဖိ 1, စီၤပီလူးစံး ကွၢ်လိယၤ, နာ်က့တကတၢၢ်ဖဲန့ၣ် ဒ်ယကွၢ်လိခရံာ်အသိး တနံၤညါအံၤပဝဲပကွၢ်လိမတၤလဲၣ်. ထီဘိယတဲတၢ်ဂ့ၢ်အိၣ်တခါ, ဒီးမ့ၢ်တၢ်ဒုးသ့ၣ်နီၣ်ထီၣ်က့ၤလီၤ. ပယဝဲၢ်ခွါ လၢပအိၣ်လၢလၢၢ်ဒိၣ်န့ၣ် ပှၤလဲၤမၤဝဲဒၣ် stage show န့ၣ်, ပှၤလဲၤမၤဝဲဒၣ် stage show န့ၣ်, အဝဲဒၣ်ဖိသၣ်အိၣ်ဒၣ်သၢတီၤန့ၣ် မ့ၢ်တစိတ်ဝင်စား မတၤမံၤဒိၣ်ဟဲသးဝဲဒၣ် တစိတ်ဝင်စား, အဝဲစိတ်ဝင်စားလၢပှၤအဟူးဂဲၤအါကတၢၢ်လၢ stage ဖီခိၣ်လၢမ့ၢ်ပှၤဒိဒြဲၤ, ဒီးပှၤဒိဒြဲၤတဂၤန့ၣ် ဖျဲးစဲဃဲးလီၤ. အဝဲဒၣ်ဖျဲးစဲဃဲးလီၤ အဂ့ၢ်ဒ်လဲၣ် ဒိဒြဲၤတလိၤကွၢ်ဝဲ ဒိဘံၣ်မဲာ်လီၤ. တၢ်အဝဲအမဲာ်ချံမးတဂ့ၤန့ၣ် အမဲာ်ချံစွ့ၣ်သး လၢတၢ်ခၢၣ်သး, အဝဲအမံၤလၢ blind ဆ့ဆ့, ပှၤယုၢ်န့ၣ်အမံၤလၢ blind ဆ့ဆ့, အဝဲဒၣ် အမဲာ်ချံခံဖျၢၣ်န့ၣ်စွ့ၣ်သးလၢအခၢၣ်သးဖဲ, ဒီးအဝဲဒၣ်ဒိဒြဲၤဖျဲးမးလီၤ. ယဝဲၢ်ခွါန့ၣ် ပှၤဟဲသးဒၣ်တဂၤကွၢ်, ပှၤဟဲသးတဂၤကွၢ်, တကွၢ်ဝဲသးဒၣ် ကွၢ်ဒၣ်ပှၤဒိဒြဲၤဒီး သဘောကျ ဝဲဒၣ်, အဝဲကဲဝဲဒၣ် ဘၣ်သးဝဲဒၣ်, ဒီးပှၤသးဒၣ်ဝံၤ ပှၤသးဒၣ်ဝံၤဒီး ပှၤက့ၤလၢာ်လံ. ဝဲပဒီပုၢ်ဝဲၢ်န့ၣ် ပအိၣ်ဂၤ 10 အဃိန့ၣ် ပှၤဖီမ့ၤဃီး နိၣ်စံၣ်ဘူဃီးဖျၢၣ်န့ၣ် ပိာ်တဘျီဃီအလၢာ်လီၤ. အဃိပှၤမ့ၢ်အီၣ်မ့ၤပဘၣ်အီၣ်ဒ်သိးသိးတဘျီဃီ, ပအီၣ်ဃီးဂၤလၢာ် အဂၤ 10 လၢာ်တဘျီဃီ ပအီၣ်ဝံၤဒီး ပှၤမၤဃာ်သပၢၤလီၤ. ဖဲန့ၣ်န့ၣ် အဝဲဒၣ်န့ၣ် ဟံးထီၣ်ဝဲဒၣ်သပၢၤလၢပှၤမၤလီၤ ကိးဘျီဒဲးဒ်အီၣ်မ့ၤဟးလီၤ. ဘၣ်ဆၣ်ခီဖျိလၢဒီတနၤ အဝဲထံၣ်ဃာ်ဝဲဒၣ် ပှၤသးဝံၣ်တၢ် ပှၤဒိဝဲဒၣ်ဒြဲၤတဂၤဒီး အဝဲဒၣ်သဘောကျ ဝဲဒၣ်န့ၣ် တုၤပှၤတဂၤန့ၣ်က့ၤလံဘၣ်ဆၣ် တၢ်မူဒံးလၢအပူၤ လၢအဝဲဒၣ်သဘောကျ ဝဲဒၣ်အဃိန့ၣ် အဝဲဒၣ်လဲၤဟံးဝဲဒၣ်သပၢၤလၢပှၤမၤလီၤတဖျၢၣ်တဖျၢၣ်တဖျၢၣ် ဒ်အဝဲထံၣ်ပာ်ဝဲဒၣ်အသိး, ဒီးတကးဒံးဘၣ်န့ၣ် အဝဲဒၣ်ကွၢ်ဝဲဒၣ်တၢ်လၢပဒိဒြဲၤစတ့န့ၣ် လီၤဂာ်ဒီးဒီကးအဒိ လဲၤတရူးဒီကးလၢဟံၣ်ကပၤ ဒီးအဒိလီၤတဲာ်ခံဒိဟဲက့ၤလီၤ. ဖဲန့ၣ်န့ၣ် အဝဲဒၣ်ဟဲက့ၤဒီးစးထီၣ်တၢ်မၤလီၤ. တၢ်လၢအထံၣ်ဝဲန့ၣ် မူဝံၤလၢအပူၤလံ, စးထီၣ်ဒိဝဲဒၣ်သပၢၤ ဒိခွးအကံကဲလီၤ. ဖဲန့ၣ်အမိၢ်န့ၣ်တဲဝဲဒၣ်ဒ်လဲၣ်, ကိးဘျီန့ၣ် သးပာ်သူၣ်ပာ်သး သးဖိတဂၤအံၤ တမ့ၢ်ဒိသပၢၤဒိခွးနီတဘျီဘၣ်, စးထီၣ်လၢအကွၢ် stage show အံၤလီၤဆီ, ဟဲက့ၤဘျီန့ၣ် ဒိဝဲဒၣ်သပၢၤ ဒိဝဲဒၣ်ခွးတကးဒံးဘၣ်, သးမ့ၢ်လဲၤကွၢ်အပိာ်တ့ၢ်ဒီး အမဲာ်ကဆှးတၢ်ဖိသၣ်န့ၣ် မ့ၢ်ဒိဒၣ်န့ၣ်လဲၤကွၢ်အမဲာ်ဆှး, ဖဲန့ၣ်သးလဲၤဆီကွၢ်လၢတၢ်ပူၤဟိ လၢတၢ်ပူၤဟိ တၢ်ကွၢ်သးဖိခွါတဂၤမၤကီတၢ်မနုၤလဲၣ်. ဖဲန့ၣ်တုၤသးကွၢ်မး သးကမၢကမၣ်တက့ၢ်ဒံး, သးဖိခွါတဂၤတမ့ၢ်ဒိသပၢၤယိယိဘၣ်, တမ့ၢ်ဒိခွးယိယိဘၣ်, အဝဲဒၣ်မၤတကျ့ဃုာ်အမဲာ်ချံခံဖျၢၣ် ဒ်ပှၤဒိဒြဲၤတဂၤန့ၣ် မၤအမဲာ်ချံစွ့ၣ်အသိး, အဝဲဒၣ်မၤစွ့ၣ်န့ၢ်အမဲာ်ချံသဲးသဲး ဒီးဒိဝဲဒၣ်သပၢၤခွးအအိၣ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ဖဲစီၤပ့းတရူး ကွၢ်ဝဲဒၣ်ကစၢ်ခရံာ်, ပမ့ၢ်ကွၢ်လၢလံာ်မးသဲ, မးသဲ 14, 22, 23 န့ၣ်, ကွၢ်ဝဲဒၣ်ကစၢ်ခရံာ်အခါန့ၣ် အတၢ်လဲၤမး တလိၣ်ကွၢ်လီၤဝဲအကျဲဘၣ်. အဂ့ၢ်ဒ်လဲၣ်, ကစၢ်ခရံာ်လၢအမ့ၢ်ကျဲန့ၣ် အဝဲဒၣ်ဖဲသးသမူလၢပီစံးဆူၣ်အခါ ကစၢ်ဧၢ ယဟဲလၢနအိၣ်သ့ဧါ, ကစၢ်ခရံာ်တတဲအီၤဟဲတဂ့ၤ, နဟးတသ့ဘၣ် တတဲဘၣ် ဟဲ, ဘၣ်ဆၣ်ကွၢ်ယၤဒီးဟဲ. ဖဲန့ၣ်စီၤပ့းတရူးကွၢ်ဝဲဒၣ် ကစၢ်ခရံာ်ဒီးလဲၤဝဲဒၣ်မ့ၢ်အ့စ့လီၤ, တၢ်ခဲလၢာ်အိၣ်လၢအဖျးလီၤ. အဃိတနံၤအံၤ ပမ့ၢ်ကွၢ်ယ့ၣ်ၡူး, ဒီးပမ့ၢ်လဲၤဒၣ်န့ၣ် တၢ်ဒုးတၢ်ယၤ, တၢ်ကွၢ်ဆၢၣ်မဲာ်, တၢ်ဘၣ်ယိၣ်သးအုး, တၢ်ပျံၤတၢ်ဖုးသ့ၣ်တဖၣ်အံၤ ခဲလၢာ်အိၣ်ဒၣ်လၢ ကစၢ်ယွၤအဖီလာ်န့ၣ်လီၤ. ထါစံးထီၣ်ပတြၢၤ 82 အဆၢဖိ 1 တဲလဲၣ်, လၢဟီၣ်ခိၣ်ချၢန့ၣ် ကစၢ်တဖၣ်အိၣ်အါမးလီၤ. ဘၣ်ဆၣ်ကစၢ်တဖၣ်လၢကစံး, ကစၢ်လၢကစံၣ်ညီၣ်တၢ်န့ၣ် မ့ၢ်ကစၢ်လၢနၤဒီးယၤတနံၤအံၤ ပဘူၣ်ထီၣ်ဘါထီၣ်အဃိ တနံၤအံၤ နအိၣ်လၢသ့တၢ်လၢာ်ကစၢ်တဂၤအကဒုပူၤ, နတၢ်ကွၢ်မ့မ့ၢ်သ့တၢ်လၢာ်ကစၢ်ယွၤန့ၣ် တၢ်ကီတၢ်ခဲလၢနပျံၤအီၤအိၣ်ဒၣ်လၢနပျၢ်လီၤ. ဘၣ်ဆၣ်ဖဲအဝဲဒၣ်အ focus ကမၣ်, ဒီးလဲၤကွၢ်ဘၣ်ဒၣ်တၢ်ကွၢ်ဆၢၣ်မဲာ်ဖဲန့ၣ်န့ၣ် ပကထံၣ်ဘၣ်ဒၣ်လီၤဘျၢတဘျီဃီန့ၣ်လီၤ. တၢ်ဒုးလီၤဘျၢအီၤန့ၣ်မ့ၢ်အတၢ်ကွၢ်န့ၣ်လီၤ. အဃိတနံၤအံၤ တၢ်ကွၢ်ထီၣ်တၢ်လၢကစၢ်အအိၣ် သုတကမၣ်တဂ့ၤ, ဒီးပတၢ်ကွၢ်အဃိ မ်ပသုတလီၤဘျၢတဂ့ၤန့ၣ် မ့ၢ်တၢ်တခါလၢတနံၤအံၤ စီၤဒၤဝံးသိၣ်လိဝဲဒၣ် ထါစံးထီၣ်ပတြၢၤ 16 အဆၢဖိ 8 တဲလဲၣ်, အဝဲတၢ်အိၣ်မူဒ်တၢ် ယပာ်လီၤယွၤလၢယမဲာ်ညါတထံၣ်ဃီလီၤ. အဝဲဒၣ်ကွၢ်ဒၣ်ကစၢ်ယွၤလီၤ. မ့ၢ်အိၣ်လၢယစုထွဲဒီး ယတကဒံကဒါဘၣ်. စဲခံခါတခါဒ်မ့ၢ်ဒၣ်ကွၢ်, ကွၢ်, နကွၢ်မံသၢခါတခါ မ့ၢ်တၢ်လၢအရ့ဒိၣ်ကတၢၢ်လီၤ. တၢ်အရ့ဒိၣ်ကတၢၢ် ကနၣ်ဒီးမူထွဲ, ပကကွၢ်ဒၣ်ဖဲလံာ်မးသဲ 17 အဆၢဖိ 5 တဲဝဲဒၣ်, ဖဲအဝဲသ့ၣ်ကွၢ်ဝဲဒၣ်တၢ်အၢၣ်သီၣ်လီၤဝဲဒၣ်လၢတၢ်ကလုၢ်သီၣ်လီၤဝဲဒၣ်လၢတၢ်အၢၣ်ကျါတဲ အအံၤမ့ၢ်ယဖိခွါ လၢယအဲၣ်အီၤ, ဒီးဘၣ်ယသးလၢအီၤလီၤ. သုကဘီထီၣ်ဒဲ လၢအဝဲဒၣ်အဂီၢ်ထဲန့ၣ်, တနံၤညါအံၤကနၣ်တၢ်လၢအဝဲသ့ၣ် အဝဲတဲသုန့ၣ်တက့ၢ်. အဃိတနံၤညါအံၤကစၢ်ယွၤဘၣ်အသး လၢပဝဲသ့ၣ်တဖၣ်ပကနၣ်ဝဲဒၣ်ကစၢ်ခရံာ် အတၢ်အၢၣ်လီၤအီလီၤသ့ၣ်တဖၣ် လၢပကမူထွဲအဂီၢ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် ဒိကနၣ်မၤထွဲ listen မ့ၢ်တၢ်တခါလၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. အဃိပမ့ၢ်ကွၢ်ဖဲ 2 မိၤၡ့ဆၢဒိၣ် 1 ဖဲ ခေတ်တကောင်းခါတကောင်း လၢအမ့ၢ်ဒၣ်စီၤပၤဟ့ရိာ်ပၢတၢ်ဆၢကတီၢ်န့ၣ် ပှၤဧ့ၤဘြံၤဖိသ့ၣ်တဖၣ်ကဘၣ်တၢ်မၤသံအီၤလီၤ. အထူးသဖြင့် လဲၤသဲး လၢအမ့ၢ်နီၢ်ၡံပြါဒီးပူအါခံဂၤန့ၣ် အဝဲသ့ၣ်တဖၣ် စီၤပၤဟ့ၣ်အီၤမူဒါလၢလၢပှဲၤပှဲၤ, ကယဲၢ်မ့ၢ်ဖိသၣ် လၢအအိၣ်ဖျဲၣ်ဝဲဒၣ် မ့မ့ၢ်ပှၤဧ့ၤဘြံၤဖိအပိာ်ခွါန့ၣ် မၤသံအီၤခဲလၢာ်. ဘၣ်ဆၣ်ပကထံၣ်ဘၣ်လၢ လံာ်စီဆှံပူၤအဝဲသ့ၣ် ဒိကနၣ်ကစၢ်ယွၤကလုၢ်အါန့ၢ်ဒံး ဒိကနၣ်ဝဲဒၣ် စီၤပၤကလုၢ်ဖိတဲ ယွၤမၤဂ့ၤ ပှၤကွၢ်ပှၤဟုၣ် လၢအမ့ၢ်နီၢ်ၡံပြါဒီးပူအါဒီးဆိၣ်ဂ့ၤအဒူၣ်ဖိထၢဖိန့ၣ်လီၤ. တၢ်လၢတၢ်ဆိၣ်ဂ့ၤန့ၣ် တဟဲလၢစီၤပၤဘၣ်, ဟဲလၢယွၤ. တနံၤညါအံၤ ပကမ့ၢ်ပှၤသ့ၣ်တဖၣ်လၢဒိကနၣ်ကစၢ်ယွၤအကလုၢ်ဒ်မးသဲ 5 မိၤၡ့ 28 တဲဝဲဒၣ်ဒ်လဲၣ်, နမ့ၢ်ဒိကနၣ်ယကလုၢ်န့ၣ် ယကဆိၣ်ဂ့ၤနၤလၢခူအဝ့ၢ်ပူၤ, ယကဆိၣ်ဂ့ၤနၤလၢပှၢ်လၢ်ကျါ, ယကဆိၣ်ဂ့ၤနဃ့ၢ်ဧိၤကူဧိၤ ပာ်တုၤလၢဃ့ၢ်ဧိၤကူဧိၤ မ့ၢ်ဆဲးတဲလၢပကျိာ်ခဲန့ၣ် ပာ်ဃုာ်လၢကၠိကၠိအ့ၣ် ဂိၢ်နံၤအ့ၣ် ခဲလၢာ်ခဲဆ့, ခဲလၢာ်ခဲဆ့, တဲဒၣ်, ဒီးတၢ်မနုၤလဲၣ်, နမၤကိၢ်အကလီၢ်, ကိၢ်အကလီၢ်, တကးဒံးဘၣ်, ယကဆိၣ်ဂ့ၤနၤ, နဘုဧိၤဖီဧိၤခဲလၢာ်ကပှဲၤ, ဒီးတကးဒံးဘၣ် နတမ့ၢ်တၢ်အမဲာ်နီတဘျီဘၣ်, နကမ့ၢ်တၢ်အခိၣ်, တၢ်လၢနပာ်ထီၣ်လၢနစုကဘၣ်ဆိၣ်ဂ့ၤ အဃိသတးန့ၣ် လၢလၢထီၣ်ပှဲၤထီၣ်လၢထါစံးထီၣ်ပတြၢၤတဲလဲၣ်, နကအီၣ်တၢ်လၢနမၤတၢ်လၢနစု, အဃိတနံၤအံၤတုၤနဒိကနၣ်ကစၢ်ယွၤအကလုၢ်ကထါလံန့ၣ်, တၢ်ဒိကနၣ်န့ၣ်အိၣ်ဒၣ်သၢဖျၢၣ်လီၤ. ဒိကနၣ်သၢဖျၢၣ် ဘၣ်ဆၣ်ကီမး, ကီမး, နဘၣ်ညိကွံာ်နတၢ်မ့ၢ်တၢ် တုၤနဒိကနၣ်ကစၢ်ယွၤကလုၢ် နဘၣ်ညိကွံာ်နတၢ်မ့ၢ်တၢ်ခဲလၢာ်လီၤ. နတၢ်မ့ၢ်တၢ်တအိၣ်နီတမံၤလီၤ. စီၤအၤဘြၤဟၣ်ဘၣ်ညိကွံာ်ဝဲဒၣ် အတၢ်မ့ၢ်တၢ်လၢအနံၣ် 100 မးမးန့ၣ် အဖိခွါ အဝဲဒၣ်လဲၤလုၢ်ထီၣ်န့ၣ်လီၤ. အဃိတနံၤအံၤ ကစၢ်ယွၤတဲနၤတၢ်မနုၤလဲၣ်. တမ့ၢ်တၢ်လၢနကစးထီၣ်ဘၣ်အီၤညီညီဘၣ်. ဘၣ်ဆၣ်မ့ၢ်တညီဘၣ်ဆၣ် ကစၢ်ယွၤကမၤညီန့ၢ် ပဝဲသ့ၣ်တဖၣ်န့ၣ်လီၤ. အဆၢခံဆၢကတီၢ် ပှၤလၢဘၣ်အိၣ်ဝဲဒၣ်လၢ borderline သ့ၣ်တဖၣ် ကနၣ်ထဲလဲၣ်. အဃိသတးန့ၣ် ပှၤတဂၤတဲထီၣ်ဝဲဒၣ် Facebook ထိၣ်သတြီၤဝဲဒၣ်လၢမဲာ်ညါန့ၣ် ပီၣ်လဲၣ်, လီၢ်ခံန့ၣ် ဖးရိၣ်သုးမုၢ်. အဃိတနံၤအံၤ ပဝဲပှၤဂီၢ်မုၢ်သ့ၣ်တဖၣ် တၢ်အကီကတၢၢ်ဆၢကတီၢ်ခဲအံၤန့ၣ် ကစၢ်ယွၤစံးပှၤတၢ်မနုၤလဲၣ်. အဂ့ၢ်ဒ်လဲၣ် ကစၢ်ယွၤဒုး မ့ၢ်ပှၤလၢအအံးထွဲကွၢ်ထွဲပှၤ မံဒီးတမံခ့ဘၣ်အဃိန့ၣ် အဝဲဒၣ်ကမၤပူၤဖျဲးပဝဲသ့ၣ်တဖၣ်ဒ် 5 မိၤၡ့ 31 အဆၢဖိ 8, ယတညိကွံာ်သုဘၣ်, ယတလဲၤတဒၣ်သုဘၣ်, အဝဲဒၣ်ကဆှၢပှၤန့ၣ်လီၤ. အဃိန့ၣ်တနံၤညါအံၤ တုၤပဒိကနၣ်ကစၢ်ယွၤအကလုၢ်ကထါန့ၣ် ပကထံၣ်ဘၣ်နီၢ်မၤရံ ဖဲကစၢ်ခရံာ်ဂဲၤဆၢထၢၣ် သမူထီၣ်က့ၤအနံၤန့ၣ် အဝဲဒၣ်လဲၤတုၤလၢတၢ်သွၣ်ခိၣ်ဒီး ထံၣ်ဝဲဒၣ်ပှၤကၤအီကံဝါဝါတဂၤ အဝဲဒၣ်ဟီၣ်တကွၢ်လီၤ တကွၢ်ဝဲဘၣ်. အဃိတနံၤအံၤ ပမ့ၢ်ဟီၣ်န့ၣ် ပကွၢ်က့ၤတၢ်မၤသးတချုး, ပမ့ၢ်ဟီၣ်န့ၣ် ပကွၢ်က့ၤတၢ်မၤသးတချုး ဖဲန့ၣ် အဝဲဒၣ်ဟီၣ် နလဲၤပာ်ယကစၢ်ဖဲလဲၣ်. ဖဲန့ၣ်ကစၢ်ခရံာ်ကိး နီၢ်မၤရံဧၢ, ဖဲန့ၣ်အဝဲနၢ်ပၢၢ်ဝဲဒၣ် အကလုၢ်တခါအံၤသ့ၣ်ညါဝဲလီၤတံၢ်လီၤဆဲး, ဒ်ယိၤဟၣ်အဆၢဒိၣ် 10 အဆၢဖိ 4 န့ၣ်တဲ, ယဆှၢယသိသ့ၣ်တဖၣ်လၢမဲာ်ညါ, ဒီးယသိသ့ၣ်ညါယကလုၢ်လီၤ. နီၢ်မၤရံကိးဝဲဒၣ်တၢ်မနုၤလဲၣ်, ရၤဘူနံဧၢ, သးကလဲၤထိးဝဲဒၣ် ဒ်သိးမဲာ်ညါ သးကလဲၤနှုတ်ဆက်ဝဲဒၣ်. ကစၢ်ခရံာ်တဲ နှုတ်ဆက်ယၤတဂ့ၤ, ယတက့ၤဘၣ်ဆူယပၢ်အအိၣ်ဒံးဘၣ်. ယမ့ၢ်ဖးလံာ်စီဆှံတဆၢန့ၣ် တၢ်ပျီၢ်ဘၣ်ယၤထီဘိလီၤ. အဝဲဒၣ်ဟဲဝဲဒၣ်လၢယွၤတၢ်တိာ် မၤဝဲဝံၤလံ, အမူဒါဝံၤလံ ကဘၣ်က့ၤလီၤ. ဘၣ်ဆၣ်ကစၢ်ခရံာ်တက့ၤဘၣ်, အိၣ်တ့ၢ်ဒံးအသီ 40 ဒီးမၤဂၢၢ်မၤကျၢၤ ပတၢ်နာ်, ယတက့ၤဒံးဘၣ်, ပာ်သုထိးယၤတဂ့ၤ. အဝဲဒၣ်အတၢ်မၤအဒိၣ်ကတၢၢ်ကဘၣ်က့ၤဝဲဒၣ်ဆူပၢ်အိၣ် ဘၣ်ဆၣ်အဲၣ်ပှၤအါန့ၢ်ဒံး မူဒါလၢကစၢ်ယွၤမၢလီၤဒီးမၤဂၢၢ်မၤကျၢၤက့ၤ ပှၤခီဖျိလၢအဝဲဒၣ်အတၢ်မ့ၢ်တၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် မးသဲအဆၢဒိၣ် 7 အဆၢဖိ 24 တုၤလၢ 27 ဒ်ကစၢ်ခရံာ်တဲဒၣ်, ပှၤမ့ၢ်နၢ်ဟူယကလုၢ်ကထါ ဒီးတိၢ်န့ၢ်ဝဲ, ယကဒိလီၤလၢပှၤကူၣ်ဘၣ်ကူၣ်သ့ wisdom တမ့ၢ် education, wisdom လၢအသူၣ်ဟံၣ်လၢလၢၢ်ခိၣ်, 1 ကရံၣ်သူး အဆၢဒိၣ် 10 အဆၢဖိ 4 န့ၣ် ကစၢ်ခရံာ်လၢအမ့ၢ်လၢၢ် လၢပသူၣ်လီၤပသးလၢအဖီခိၣ် တနံၤအံၤ တမၤကဒံကဒါပှၤဘၣ်. မ့ၢ်ကစၢ်တဂၤလၢဘၣ်သးလၢကဆှၢပှၤလၢပကလၢထီၣ်ပှဲၤထီၣ်န့ၣ်လီၤ. အဃိသတးန့ၣ် တနံၤညါအံၤ လၢတၢ်ကတိၤလၢကစၢ်ယွၤကလုၢ်ကထါတအါတစှၤဘၣ်န့ၣ်, ဒ်ပှၤနီၢ်သိလ့ၣ်တဂၤ သ့ၣ်ညါဝဲဒၣ် ယဲကံၣ်သွါ, ဒီးလဲၤတၢ်ဒီးတၢ်ဘၣ်ဒိဘၣ်ထံးတအိၣ်ဘၣ်, လဲၤတုၤဂ့ၤဂ့ၤဘၣ်ဘၣ်အသိးန့ၣ်, တနံၤညါအံၤသးသမူအတၢ်လဲၤ လၢကစၢ်ယွၤဆှၢပှၤအံၤန့ၣ် တၢ်အိၣ်စ့ၢ်ကီးဝဲဒၣ်သၢမံၤ, လၢအမ့ၢ်ဒၣ် stop ပာ်ကတီၢ်, ကွၢ်လၢ listen ဒိကနၣ် ယတဲတၢ်မနုၤလဲၣ်. ပဝဲသ့ၣ်တဖၣ် ပကဘၣ်လဲၤတၢ်ဒ်လဲၣ်, ကစၢ်ယွၤကဒုးနဲၣ်ပှၤကျဲလီၤ. အဂ့ၢ်ဒ်လဲၣ်, တၢ်လၢခရံာ်မၤတၢ်ခဲလၢာ်န့ၣ် အဝဲဒၣ်လဲၤခီဖျိပဝဲဝံၤမး အဝဲဒၣ်ဆှၢပှၤန့ၣ်လီၤ. အဃိတနံၤညါအံၤ လၢတၢ်ပာ်ကတီၢ်အလီၢ်ပကပာ်ကတီၢ်, လၢတၢ်ကွၢ်အလီၢ်ပကကွၢ်သကိး, ဒီးလၢတၢ်ဒိကနၣ်ပကဒိကနၣ်သကိး ခိၣ်ကစၢ်ခရံာ် တၢ်ဆှၢပှၤ ဒီးလဲၤတၢ်ဒီးအီၤ, ဒီးတုၤလၢ ယွၤအတၢ်လၢတၢ်ပှဲၤကိးဂၤဒဲးန့ၣ်, မ့ၢ်ကစၢ်ကလုၢ်ကထါလၢဒုးသ့ၣ်နီၣ်ထီၣ်ပှၤလၢတနံၤညါအံၤ လၢပကလဲၤသကိးတၢ်ဆူညါအဂီၢ်န့ၣ်လီၤ. မ်ယွၤမၤလၢပှဲၤကလုၢ်ကထါလၢပဝဲသ့ၣ်ကိးဂၤဒဲးပူၤဒီး လဲၤသကိးတၢ်ဒီးတုၤတၢ်လၢတၢ်ပှဲၤကိးဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤ ပသရၣ်ဒိၣ် ဒိၣ်နီၢ်မး လၢ ဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါ တၢ်မ့ၢ်တၢ်တီ ဒုးသ့ၣ်နီၣ်ထီၣ်က့ၤပှၤ လၢပသးသမူတၢ်လဲၤသ့ၣ်တဖၣ်န့ၣ် ပဘၣ်ပာ်သူၣ်ပာ်သး လၢတၢ်ဂ့ၢ်တၢ်ကျိၤသ့ၣ်တဖၣ် အဃိဒီးပစံးဘျုးဘၣ်အီၤဒိၣ်မးန့ၣ်လီၤ. မုၢ်တဂီၤအံၤ တၢ်ထုကဖၣ်အဂ့ၢ်အကျိၤ တနံၤညါအံၤ ပမိၢ်တၢ်အိၣ်ဖှိၣ် ပအိၣ်ဒီး တၢ်ထုကဖၣ်တဲာ်နံၤ စးထီၣ်ဝဲဒၣ်လၢဂီၤ 8 နၣ်ရံၣ် ဒီးကကတၢၢ်က့ၤဝဲဒၣ်ဖဲမုၢ်နၤ 8 နၣ်ရံၣ် အဃိသတးန့ၣ်ဒီး 9 နၣ်ရံၣ်, 9 နၣ်ရံၣ် တုၤလၢမုၢ်နၤ 9 နၣ်ရံၣ် အဃိသတးန့ၣ်ဒီး ပဒုးသ့ၣ်နီၣ်ထီၣ်က့ၤလိာ်ပသး ဒီးပပာ်သူၣ်ပာ်သး ပှၤလၢကနုာ်လီၤတၢ်ထုကဖၣ်ကိးဂၤဒဲး ပှဲၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့ ခဲတူၢ်ဘၣ်ဂ့ၤဘၣ်ဘၣ် ဒီးနုာ်လီၤဘါသကိးဘၣ်တၢ် လၢ တၢ်မၤသကိးတၢ် လိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ပသ့ၣ်ညါဘၣ်လၢ မဟါနံၤန့ၣ် ပဖု သရၣ်တၢ်မျၢ်ဘီ ဝဲဒၣ်ကစၢ်ယွၤကိးက့ၤအီၤလံ. အဃိသတးဒီး ဟံၣ်ဖိဃီဖိဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ် အသးပူၤဒုးကပှဲၤဒီးတၢ်သူၣ်တမုာ်သးတမုာ် တၢ်လီၤဖျဲးလီၤဟိဖးဒိၣ်လီၤ. ယွၤကမၤလၢပှဲၤက့ၤ တၢ်လၢအလိၣ်ဒီးဝဲဒၣ်သ့ၣ်တဖၣ် ဒ်န့ၣ်အသိးလီၤ. ပဒိးအးလီၤဆိ ပမုၢ်ယဲၢ်နံၤတၢ်ရဲၣ်တၢ်ကျဲၤ လၢကစၢ်ယွၤအစုပူၤလီၤ. မုၢ်ယဲၢ်နံၤ ပအိၣ်ဒီးတၢ်ဒုးတၢ်အီၣ် ကစးထီၣ်ဝဲဒၣ်လၢဂီၤ 5 နၣ်ရံၣ် dawn prayer အဆၢကတီၢ် ဒီးတုၤလၢမုၢ်ထူၣ် 12 နၣ်ရံၣ်အဆၢကတီၢ် အဃိသတးဒီးပဒိးအးလီၤဆိ တၢ်ရဲၣ်တၢ်ကျဲၤခဲလၢာ်လၢကစၢ်ယွၤအစုပူၤန့ၣ်လီၤ. ဒ်န့ၣ်အသိးလီၤ ပှၤဘၣ်ဆူးဘၣ်ဆါ ပှၤဘၣ်ကီဘၣ်ခဲသ့ၣ်တဖၣ် အိၣ်ဝဲဒၣ်ထီဘိတဘိယူၢ်ဃီလၢပသိးပကျါလီၤ. ပှၤသ့ၣ်တဖၣ်အံၤအဂီၢ်စ့ၢ်ကီး ပလိၣ်ဘၣ်တၢ်ထုကဖၣ်န့ၣ်လီၤ. ထံပကီၢ် ကအိၣ်ဆူၣ်အိၣ်ချ့ထီၣ်က့ၤ, ပကဒိးအးလီၤလၢကစၢ်ယွၤအစုပူၤပှဲၤကိးဂၤဒဲး, ပကဒိးအးလၢကစၢ်ယွၤကမၤဘျါက့ၤန့ၢ်ပထံပကီၢ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤ, တၢ်ဝံတၢ်ယိးအဃၢအစူၣ်သ့ၣ်တဖၣ် ပပာ်ထီၣ်လၢကစၢ်ယွၤအလိၤ, ဒ်န့ၣ်အသိးလီၤ. ပသ့ၣ်နီၣ်ဘါထုကဖၣ်စ့ၢ်ကီး လၢပှၤလၢဘၣ်တၢ်ဖီၣ်ဃာ်စၢဃာ်, ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ် လၢကဘါထုကဖၣ်သ့ၣ်ညါန့ၣ်လီၤ. ဒီးမုၢ်တဂီၤအံၤ ပှၤလၢကဘါထုကဖၣ်န့ၢ်ပှၤတၢ်ဒုး ပဃ့ကညးဘၣ်လၢပတံၤဘံၣ်ထူ လၢအမ့ၢ်ဝဲဒၣ်ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ ဘါထုကဖၣ်တၢ်, ဒီးတဟါညါအံၤစ့ၢ်ကီး ပအိၣ်ဒီးနွံစီဆှံ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသၢသီတသီ, အဃိသတးဒီးပဘါထုကဖၣ်ဒိးအးလီၤဆိတၢ်ခဲလၢာ်လၢကစၢ်ယွၤအစုပူၤ, ပကသးဝံၣ် ပကရူသကိး ပမီထိၣ်လၢမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ, ဝံၤဒီးပကဟံးန့ၢ်တၢ်ဆၢကတီၢ်တစိၢ်ဖိ, ပဝဲတဂၤဘၣ်တဂၤဘါထုကဖၣ်, မ့ၢ်ဝံၤဒီးပတံၤဘံၣ်ထူဝဲအနီၢ်ကစၢ်ဒၣ်ဝဲ ဘါထုကဖၣ်က့ၤတၢ်လၢပှဲၤန့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤလီၤ, ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ပၢ်စီဆှံကစၢ်လၢမူခိၣ်ဧၢ, စံးဘျုးစံးဖှိၣ်ကစၢ်သးဘိယွၤအဘျုးအဖှိၣ်လီၤ. ပၢ်ကစၢ်ယွၤဧၢ, တနၤအံၤ ပမံက့ၤပဝဲဒၣ်သ့ၣ်တဖၣ် လၢပတၢ်မံအိၣ်သးပူၤ, ပမံဘၣ်ပဝဲဒၣ်မုာ်မုာ်, ပပၢၢ်ထီၣ်လၢဂီၤပှဲၤဒီးကစၢ်က့ၤဂီၤလၤကပီၤ, ချုးန့ၢ်မုၢ်ဂီၤဃံလၤသီတဂီၤ ဒီးဖဲလၢကစၢ်တၢ်လုၢ်စီဆှံပူၤ ပပာ်ဖှိၣ်ထီၣ်ပသး ဒီးပဘူၣ်ထီၣ်ဘါထီၣ်နၤ, ဒီးပနၢ်ဟူဘၣ်နကလုၢ်ကထါစီဆှံ လၢဘၣ်တၢ်သိၣ်လိနဲၣ်လိပှၤလၢ ပတၢ်အိၣ်ဖှိၣ်အသရၣ်နီၢ်ကစၢ်ဒၣ်ဝဲန့ၣ်လီၤ. အဝဲမ့ၢ်ကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ အဃိဒီးတၢ်ခဲလၢာ်ခဲဆ့န့ၣ် မ့ၢ်ဒၣ်ကစၢ်သးဘိယွၤအတၢ်ကတဲာ်ကတီၤလီၤ. ပၢ်ကစၢ်ယွၤဧၢ, မုၢ်ဂီၤအံၤန့ၣ် ဖဲဒီးပပာ်ဖှိၣ်ဒီးပသးဒီးပဃ့တကွံာ်ကဘါကညးထီၣ်တၢ်ဆူပၢ်ကစၢ်ယွၤအအိၣ်လီၤ. ပၢ်ကစၢ်ယွၤဧၢ, ကွၢ်ကပၤပတၢ်ဂံၢ်စၢ်ဘါစၢ်ဒီးပတၢ်လီၤတိၢ်လီၤကၢ် လၢအအိၣ်ဒီးပှၤလၢအတြီကစၢ်တၢ်ဆိၣ်ဂ့ၤကျဲသ့ၣ်တဖၣ်ခဲလၢာ်ခဲဆ့, ဒီးဒိကနၣ်ဘၣ်တၢ်ဃ့ထီၣ်ကိးထီၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤအအိၣ်လီၤ. ပၢ်ကစၢ်ယွၤဧၢ, တနံၤအံၤလၢပတၢ်အိၣ်မူပကလဲၤခီဖျိအဂီၢ်န့ၣ်ဒီး ကစၢ်သးဘိယွၤဧၢ, ပဃ့လၢကစၢ်သးဘိယွၤ အံးလီၤပှၤကွၢ်လီၤပှၤ ပၢပှၤဆှၢပှၤ တနံၤအံၤပတၢ်လဲၤခီဖျိ ပကပူၤဖျဲးဒီးတၢ်ကီတၢ်ခဲ တၢ်လၢပတူၢ်အီၤတန့ၢ်ခီၣ်တကဲသ့ၣ်တဖၣ်ခဲလၢာ်ခဲဆ့န့ၣ် ပၢ်ကစၢ်ယွၤဧၢ, မ့ၢ်ပတၢ်ဃ့တကွံာ်ကညးလၢကစၢ်သးဘိယွၤပၢပှၤဆှၢပှၤလၢတနံၤန့ၣ်လီၤ. ပၢ်ကစၢ်ယွၤဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤအအိၣ်လီၤ. တနံၤအံၤ အံးက့ၤကွၢ်က့ၤစ့ၢ်ကီးပထံပကီၢ်တဘ့ၣ်အံၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဂ့ၢ်ဂီၢ်သ့ၣ်တဖၣ်လၢမုၢ်မဆါတနံၤ ပၢ်ကစၢ်ဧၢ, ပၢက့ၤဆှၢက့ၤကွၢ်က့ၤဘၣ်ပထံပကီၢ်တဘ့ၣ်ညါအံၤန့ၣ်, တနံၤအံၤ တၢ်လဲၤခီဖျိန့ၣ်ဒီးကစၢ်သးဘိယွၤဧၢ, တၢ်လၢမၤသးဒ်လၢအပူၤကွံာ် လၢအမ့ၢ်တၢ်လၢတကြၢးတဘၣ်သ့ၣ်တဖၣ်, တနံၤန့ၣ် ကစၢ်သးဘိယွၤပၢက့ၤဆှၢက့ၤ တၢ်ခဲလၢာ်ခဲဆ့န့ၣ် ကကဲထီၣ်က့ၤအသး လၢအသီ ဒ်သိးဒီးတၢ်လၢအတကြၢးတဘၣ်သ့ၣ်တဖၣ်န့ၣ် သုတအိၣ်လၢၤတဂ့ၤန့ၣ် ကစၢ်သးဘိယွၤဧၢ, ပဒိးအးလီၤထံတဘ့ၣ်ကီၢ်တဘ့ၣ် လၢကစၢ်သးဘိယွၤတၢ်ပၢတၢ်ဆှၢပူၤ ဃ့လၢကစၢ်သးဘိယွၤပၢက့ၤဆှၢက့ၤဘၣ်လၢအစိအမီၤဒၣ်ဝဲန့ၣ်တက့ၢ်. ပၢ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤအအိၣ်လီၤ. ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်ပှၤကလုာ် ပှၤကညီလၢဘၣ်ဃ့ၢ်မှံဟးဖျိးသ့ၣ်တဖၣ်လီၤ. မ့ၢ်တၢ်ကီတၢ်ခဲလီၤ, မ့ၢ်တၢ်နးတၢ်ဖှီၣ်လီၤ. ဒီးပၢ်ကစၢ်ယွၤဧၢ, တၢ်သ့ၣ်တဖၣ်န့ၣ်ဒီး ဘၣ်သ့ၣ်သ့ၣ်ကမ့ၢ်ဝဲဒၣ်လၢကစၢ်သးဘိယွၤတၢ်ကတဲာ်ကတီၤလၢ ပဝဲဒၣ်ပှၤဟီၣ်ခိၣ်ဖိအဂီၢ်လၢပကဘၣ်တူၢ်အီၤဒီး ပတသ့ၣ်ညါဘၣ်. တၢ်ခဲလၢာ် ဒိးအးလီၤလၢကစၢ်သးဘိယွၤတၢ်ပၢတၢ်ဆှၢပူၤ, တၢ်မၤသးခဲလၢာ်ခဲဆ့ အကတၢၢ်န့ၣ်ဒီးကမ့ၢ်ဝဲဒၣ်လၢတၢ်ဂ့ၤလၢယွၤအတၢ်ဆိၣ်ဂ့ၤဆိၣ်ဝါအဃိကသ့န့ၣ်, ဒိးအးလီၤလၢကစၢ်သးဘိယွၤတၢ်ပၢတၢ်ဆှၢပူၤလီၤ. ပမူဒါပတၢ်တသ့ဘၣ်, ပလဲၤဒၣ်ပတၢ်တသ့ဘၣ်, ပထုးထီထီၣ်ပယုၢ်ပပျၢ်တသ့ဘၣ်. တၢ်ခဲလၢာ်ပမုၢ်လၢ်ဒၣ်တၢ်လၢကစၢ်သးဘိယွၤအအိၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်အအိၣ်လီၤ. သ့ၣ်နီၣ်ဆၢဂ့ၤဆၢဝါဘၣ်ဖိလံၤဖိမုၣ်ဖိခွါ ပှၤကိးဂၤဒဲးလၢမုၢ်တဂီၤညါအံၤ, လၢဘူၣ်ထီၣ်ဘါထီၣ်နၤလၢသရိာ်စိမိပူၤမ့ၢ်ဂ့ၤ, ဘူၣ်ထီၣ်ဘါထီၣ်နၤလၢဟံၣ်လၢဃီမ့ၢ်ဂ့ၤ, ဘူၣ်ထီၣ်ဘါထီၣ်နၤလၢထံယံၤကီၢ်ယံၤ, ထံဂၤကီၢ်ဂၤလၢဘူၣ်သကိးဘါသကိးတၢ်ကိးဒံကိးဂၤဒဲး ပၢ်ယွၤဧၢ, ပဆၢဂ့ၤဆၢဝါဝဲဒၣ်သ့ၣ်တဖၣ်, ကစၢ်သးဘိယွၤဆိၣ်ဂ့ၤက့ၤဖိလံၤသ့ၣ်တဖၣ်ကိးဒံကိးဂၤဒဲးလၢလီၢ်ယံၤလီၢ်ပူၤခဲလၢာ်တနံၤအံၤ, ဆှၢခီဖျိပှၤ ပူၤဖျဲးတၢ်ကီတၢ်ခဲ တၢ်လၢပတူၢ်အီၤတန့ၢ်ခီၣ်ကဲခဲလၢာ်ခဲဆ့ ဃ့လၢကစၢ်သးဘိယွၤ အံးလီၤကွၢ်လီၤဒီးမၤစၢၤဘၣ်ပှၤန့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်တၢ်လၢပၢ်ကစၢ်အအိၣ်လီၤ. ပတၢ်အိၣ်ဖှိၣ် အိၣ်ဒီးတၢ်ဖံးတၢ်မၤဒၣ်ဝဲစုာ်စုာ်န့ၣ်လီၤ. တနံၤအံၤ မ့ၢ်စ့ၢ်ကီးတၢ်ထုကဖၣ်တဲာ်နံၤအတၢ်ထုကဖၣ်အဃိဒီးပၢ်ယွၤဧၢ, ဃ့လၢကစၢ်သးဘိယွၤ အံးလီၤကွၢ်လီၤ အိၣ်ဘၣ်လၢဖိလံၤ လၢကဘၣ်ဟံးန့ၢ်တၢ်ဆၢကတီၢ်လၢတဂၤလၢကတီၢ်ဒၣ် တဂၤလၢကတီၢ်ဒၣ်သ့ၣ်တဖၣ်, တဂၤဒီးကိးဒံကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကထုကဖၣ်သကိးတၢ် ဒီးကစၢ်သးဘိယွၤကလူလီၤဂာ်လီၤတၢ်စိတၢ်ကမီၤ ဒုးလၢထီၣ်ပှဲၤထီၣ်တၢ်ထုကဖၣ်သ့ၣ်တဖၣ် ခဲလၢာ်ခဲဆ့န့ၣ် ပၢ်ယွၤဧၢ, မ့ၢ်ပတၢ်ဃ့ကွံာ်ဘါကညးတၢ်လၢပၢ်ကစၢ်ယွၤအအိၣ်လီၤ. ပၢ်ကစၢ်ယွၤဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်အအိၣ်လီၤ. ဆိၣ်ဂ့ၤက့ၤပဝဲဒၣ်ဖိလံၤ, ဆိၣ်ဂ့ၤက့ၤပထံပကီၢ်, ဆိၣ်ဂ့ၤက့ၤဖိလံၤပှၤလဲၤတၢ်ဖိက့ၤတၢ်ဖိ, ဆိၣ်ဂ့ၤက့ၤပှၤဖံးအီၣ်မၤအီၣ်တၢ်ဖိ, ကိးဒံကိးဂၤဒဲး ကိးလၢလီၢ်ကိးပူၤဒဲး ဃ့လၢကစၢ်သးဘိယွၤသးကညီၤ, ဒုးလၢထီၣ်ပှဲၤထီၣ်ကွၢ်က့ၤဘၣ်တနံၤအံၤ, ဖိလံၤသ့ၣ်တဖၣ်တၢ်တိာ်တၢ်မုၢ်လၢ်ခဲလၢာ်ခဲဆ့, ကစၢ်သးဘိယွၤဒုးလၢထီၣ်ပှဲၤထီၣ်န့ၢ်ဖိလံၤ ကွၢ်က့ၤပှၤဆူးပှၤဆါ, ကွၢ်က့ၤပှၤကွဲးသ့ၣ်တဖၣ် ဒုးဘျုးက့ၤဘျါက့ၤအီၤ, ဒုးဘျုးဒုးဘျါက့ၤပှၤဆူးပှၤဆါ, ကိးဒံကိးဂၤဒဲး မ့ၢ်တၢ်ဃ့ကွံာ်ကညးတၢ်လၢပၢ်ကစၢ်လီၤ. ဒ်န့ၣ်အသိးလီၤ. ပှၤလၢဖိဃီဖိ ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်မူးတၢ်မးသ့ၣ်တဖၣ် ကစၢ်သးဘိယွၤ လူလီၤဂာ်လီၤတၢ်ဆိၣ်ဂ့ၤဆိၣ်ဝါအိၣ်ဒီးအီၤ ဘၣ်မုာ်ထီၣ်က့ၤ ဖိလံၤလၢအိၣ်လီၤတဲာ်သ့ၣ်တဖၣ် ကိးဒံကိးဂၤဒဲး ဃ့လၢကစၢ်သးဘိယွၤ ဟ့ၣ်လီၤကွၢ်လီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ပဃ့ထီၣ်ကိးထီၣ်တၢ်လၢပၢ်ကစၢ်အအိၣ်လီၤ. အံးလီၤက့ၤပှၤ ကွၢ်လီၤက့ၤပှၤ ဒီးပၢၤပှၤ ဒီးဆှၢပှၤ ကွၢ်က့ၤပှၤလၢတနံၤညါန့ၣ်တက့ၢ်. ပၢ်စီဆှံကစၢ်ယွၤဧၢ, တနံၤညါအံၤ ပအိၣ်မူပလဲၤခီဖျိန့ၣ် ပၢ်ဧၢ, ပသ့ၣ်ညါလၢပလဲၤတၢ်တၢ်တသ့ဘၣ်, ပခီဖျိတၢ်ပတၢ်တသ့ဘၣ်, ပဒိးအါလီၤ. ပဆၢကတီၢ် ကိးဒံကိးဂၤဒဲး ဖိလံၤကိးဒံကိးဂၤဒဲးလၢကစၢ်သးဘိယွၤအစုပူၤ, ပၢက့ၤဆှၢက့ၤပှၤဒီးကွၢ်က့ၤပှၤတနံၤအံၤ, ဒုးအိၣ်မူခီဖျိပှၤ ပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤ, မ့ၢ်ပတၢ်ဃ့တကွံာ်ကညးတၢ်လၢပၢ်ကစၢ်အအိၣ်လီၤ. ပၢ်ဧၢ, ပဃ့ထီၣ်တၢ်လၢနၤလီၤ. တချုးလၢပဃ့ဒံးဘၣ်န့ၣ် ပဝဲဒၣ်ဖိလံၤသ့ၣ်တဖၣ် တၢ်လိၣ်ဒီးပဝဲဒၣ်မ့ၢ်တၢ်ဒ်လဲၣ်ဒ်လဲၣ်န့ၣ်, ကစၢ်သးဘိယွၤ ထံၣ်တုၤကွၢ်ဖျါသ့ၣ်ညါပာ်စၢၤခဲလၢာ်ခဲဆ့န့ၣ်လီၤ. ဃ့လၢကစၢ်သးဘိယွၤကွၢ်ကပၤ ပဝဲဒၣ်ပဖိပလံၤ, ပဝဲဒၣ်နဖိနလံၤ တၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ်တဖၣ်ခဲလၢာ်ခဲဆ့, ဒီးဆိၣ်ဂ့ၤဆိၣ်ဝါဒုးလၢထီၣ်ပှဲၤထီၣ်တၢ်လိၣ်သ့ၣ်တဖၣ်, ခီဖျိလၢနဖိခွါပကစၢ်ယ့ၣ်ၡူးခရံာ်အမံၤအဃိ ပဃ့နၤလီၤ. ပၢ်မူစီဆှံယွၤပကစၢ်လၢမူခိၣ်ဧၢ, အၤမ့ၣ်. မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ချၢစ့ၢ်ကီး ဖဲတၢ်ဘၣ်သးတက့ၢ်. အိၣ်လၢတနံၤအီၤတနံၤအီၤန့ၣ် ဟ့ၣ်လီၤလီၤပှၤလၢမုၢ်ဆါနံၤတက့ၢ်. ပျၢ်လၢပကမၤ ဒ်ပျၢ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်က့ၤပှၤလၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီအိၣ်မုာ်အိၣ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. မ်ယွၤဆိၣ်ဂ့ၤဘၣ် ယွၤအပှၤဂီၢ်မုၢ်သ့ၣ်တဖၣ် တနံၤညါအံၤ လၢအးလီၤမုၢ်နံၤမုၢ်သီ, ဒီးကယဲၢ်မ့ၢ်တၢ်ဖံးတၢ်မၤ, ဒီးအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ဘၣ်ဆိၣ်ဂ့ၤဆိၣ်ဝါလၢ အိၣ်လၢဟံၣ်လၢဃီ, ဘၣ်ဆိၣ်ဂ့ၤဆိၣ်ဝါလၢ အိၣ်လၢတၢ်ဖံးတၢ်မၤအလီၢ်, ဒီးတၢ်ကူၣ်ထီၣ်ဖးလီၤခဲလၢာ်အသိးန့ၣ် ပအးလီၤဆိစ့ၢ်ကီးခဲမးကၢၢ်, ပှၤလၢဘၣ်မူဘၣ်ဒါလၢဘၣ်ဆှၢပှၤ, သရၣ်ဒိၣ်နံသဘျ့, ဒ်န့ၣ်အသိး ပဒုးသရၣ်မုၣ်ထူ ဒီးပှၤကိးဂၤဒဲးလၢဘၣ်မၤသကိးတၢ် ပအးလီၤဆိလၢကစၢ်အပူၤလၢခရံာ်အမံၤလီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါဒိၣ်မုၢ် လၢထီၣ်ပှဲၤထီၣ်, ဒီးပိာ်ထီၣ်ပှီၤထီၣ်, ဒီးအတၢ်ဃူတၢ်ဖိးအံၤ ကလီၤကဒုဘၣ်ဝဲဒၣ်လၢ တနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ် လၢအဲၣ်ယွၤဒီးဃုယွၤအဂီၢ်ဂီၢ်, ဒီးကဘၣ်ဆိၣ်ဂ့ၤဆိၣ်ဝါ, ကစၢ်ကဆိၣ်ဂ့ၤဟံၣ်ဖိဃီဖိ, ကစၢ်ကမၤလၢပှဲၤက့ၤအဝဲသ့ၣ်တၢ်ကူၣ်ထီၣ်ဖးလီၤတၢ်ဆိကမိၣ်, ဒီးကစၢ်အတၢ်မၤမုာ်ကလီၤဘၣ်လၢပညါသရၣ်မုၣ်တၢ်မလၤ လၢကစၢ်ခီၣ်က့ၤဖုသရၣ်တၢ်မလၤဘီ, ဒ်န့ၣ်အသိးကလီၤဘၣ်စ့ၢ်ကီးလၢ စီၤလွ့ၣ် ဒူၣ်ဖိထၢဖိသ့ၣ်တဖၣ်လၢကစၢ်ယွၤကိးက့ၤအီၤ, ဒီးတကးဒံးဘၣ် ကစၢ်အတၢ်ဃူတၢ်ဖိးကပၢၤက့ၤပပှၤကလုာ် ဒီးပပှၤဂီၢ်မုၢ် အဒိၣ်ကတၢၢ် တနံၤအံၤပှဲၤလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး တၢ်အိၣ်တၢ်လၢတၢ်ပှဲၤလၢအိၣ်ဒီးကစၢ်အံၤ ကမၤပှဲၤပတၢ်အိၣ်မူလၢတၢ်အိၣ်မူလၢအပၢၤဒံးထံ ကလ့ၤဒံးမဲာ်, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲး.